ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးတကီးနသုလၢ ဘၣ်ဃးဒီးဖုကဆီထံ, ဖုကဆီထံနၤနီၤ. တၢ်တကူးဒုးကဲဒၣ် 45 ကူး, တၢ် 45 ကူးန့ၣ် မ့ၢ်ကမၤသးယဲလဲၣ်. တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုကဆီထံ တဘၣ်ဃးလၢကၠီဝါကၠီဖုခီၣ်ကၠီကၠီဖါဃုာ်အဂ့ၢ်အကျိၤန့ၣ်လီၤနၤနီၤ. ဝါနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲမ့ၢ်ဘၣ်ဃးလၢကၠီဝါရၤ ကၠီဖုခီၣ်ရၤ ကၠီကၠီဖါဃုာ်ရၤ တိပျိရၤတပျးကျဲရၤဒီး ကၠီကညီတဂၤနၤဧၢ, တၢ်တဲတၢ်ဃုဂၤန့ၣ် ကွၢ်ပၢၢ်တုၤလၢတၢ်ဘှ့ၣ်တၢ်ဘှီၣ်ဖုသးပှၢ်န့ၣ် က့ၤကံၣ်န့ၣ် က့ၤကအုကစွါ က့ၤကိးပသူကိးပတီၤတဖျၢၣ်ဖိန့ၣ်, တၢ်အိၣ်ကဒါဘှ့ၣ်ယံၤ တၢ်တသီၣ်တသဲန့ၣ် တဖျၢၣ်ဖိဒီးသီၣ်က့ၤလၢတကံၤဖိသီၣ်ဂီၤဖိနၤဧၢ. တဘျီန့ၣ် ကၠီဝါန့ၣ် တဲဝဲအပုၢ်ဒ့လီၤ ကိးခွါသ့ၣ်တဖၣ်န့ၣ် ကဲ တၢ်တဲအီၤခွါ ပုၢ်ဒ့ဧၢ, အံၤဒ်တၢ်ခဲလၢာ်ခဲဆ့ဒ်က့ၤဘၣ်လီၢ်ဘၣ်စးလံနၤ, တမံၤတမံၤဒ်ပမံတခီ တၢ်တဲအီၤ. တဘျီန့ၣ် အဝဲသ့ၣ်တပှဲၤန့ၣ် ပိာ်တန့ၢ်ဒီးသ့ၣ်ထူၣ်ဖဲန့ၣ်တပှၢ်, ပိာ်တန့ၢ်ဒီးတဖျၢၣ်ဖိန့ၣ် သးလဲၤတယၢၢ် တယၢၢ်တယၢၢ်ဒီးမံမးဘၣ်သးနၤ, မံ မံ မံပၢၢ်တုၤလၢ မုၢ်ဝါထီၣ်ဆီအိၣ်အိၣ် ဆီမံၤအိၣ်အိၣ်လၢကစၢၢ်ချၢလံ. ဆီမံၤအိၣ်အိၣ်လီၤန့ၣ် ပှၢ်တဖျၢၣ်ဖိန့ၣ် မုၢ်ဝါထီၣ်တၢ် ပမ့ၢ်တဲလၢဖုန့ၣ်, မုၢ်ဝါထီၣ်တၢ်န့ၣ် ပှၢ်အဝဲသ့ၣ်တပှဲၤန့ၣ် ကံၣ်လီၤဖဲသ့ၣ်ခီၣ်ထံးနီၤ, ကံၣ်လီၤဖဲသ့ၣ်ခီၣ်ထံးန့ၣ် တၢ်တဲအၢ ဘီသိၣ်ဖဲမဟါကီၤတဒုခံဒုန့ၣ် တၢ်တဲဒၣ်ပှၢ် ဒီးကွၢ်လီၤဒ်ဖျါသူသူဒီး တၢ်ကသွံသွံသွံဒီး ကလုၢ်န့ၣ်သီၣ်ဖးဒိၣ်ကံၣ်ဒီး ဝဲတဘျီညါန့ၣ် တၢ်တဲကွၢ်လီၤန့ၣ် အတၢ်ကဲကလၢတၢ်ဂီၤဖိခံဒုနၤဧၢ, လၢဝဲတဒုန့ၣ် တၢ်ကၢ်ခံကုာ် လၢတဒုဒီးတၢ်ကၢ်ခံကုာ်နၤ. ဝဲတဘျီန့ၣ် ကၠီဝါန့ၣ် ကွၢ်ဃီၤတၢ်ဃဲးဃဲး ပှၤတၢ်ခီလီၢ်ဖုသးပှၢ်တၢ်န့ၣ် က့ၤတပှၢ်တၢၢ်န့ၣ် ပှၢ်က့ၤကံၣ်အတီၤန့ၣ်ဒုး နီၣ်ဘျ့ၣ်မနုၤဘျ့ၣ်ယလီၤ. အသ့ၣ်လီၤကၠီဝဲကတၢၢ်တၢၢ်ကျဲနၤ ကဲ, ကၠီဝါတဲအီၤပုၢ်ဒ့ တမံၤဂ့ၤတမံၤဒ်ကၠီတဲ ဝဲ မုၢ်ဝါထီၣ်တၢၢ်ယဲဒုး တလီၤဘဲထဲန့ၣ်တဲတဘၣ်နၤ ပကလူၤဆိဘၣ်ကၠီလၢဖုသးပှၢ်တၢ်န့ၣ် ပကဖျီဒီးဆူမဲာ်ညါဒီး မုၢ်ဝါထီၣ်မ့ၢ်ထီထီမ့ၢ်လီၤဘဲမးဒီး ပမ့ၢ်ဘၣ်ဖီအီၣ်တ့ၤအီၣ်ဒီး ပကဖီတ့ၤအီၣ်တၢ်တဲဝဲ. န့ၣ် တဘျီန့ၣ် လွံၢ်ဂၤယဲၢ်ဂၤဃၢၤန့ၣ် ဝံၤဒီးထၢၣ်ဖိမိၤဖိချ့ဖိပျၢ်ဖိပူၤန့ၣ် ထွဲဒီးဃီဒီးလူၤပျးဝဲဖုသးပှၢ်တၢ်န့ၣ် အခီလီၢ်န့ၣ်နၤ. ဝဲတၢ်တဲလူၤပျးဒီးလူၤပျး လူၤပျးဒီးလူၤပျးနၤ လွဲလွဲလွဲ မုၢ်ဟဲထီၣ်ထီထီ ထီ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 န့ၣ် တၢ်တဲပှၤကဘၣ်လၢအနၣ်ရံၣ် 10 10 ဘျဲၣ်ဘျဲၣ်လီၤဒီးပှၤ ကၠီဝါတဂၤန့ၣ်သ့ၣ်လီၤဘဲထီၣ်ယလံနၤဧၢ. ကဲပုၢ်ဒ့ အ့ဒုးမုၢ်ဒုးဘူးထီၣ်ဘူးလီၤမုၢ်ကထူၣ်လံနၤဧၢ, ကဘၣ်လၢနၣ်ရံၣ် 10 ဘျဲၣ်ဘျဲၣ်လံ တမံၤမ့ၢ်ဒီး ပဖီအီၣ်တ့ၤအီၣ်ဆိဘၣ်ကၠီတၢ်ခီ တၢ်တဲအီၤ. တဘျီန့ၣ် အဝဲသ့ၣ်တပှၢ်န့ၣ် ကွၢ်သးမဲာ်သၣ်ယၢ်ခီယၢ်ခီ ကၠီကၠီဖါဃုာ်ဘၣ်ဃးလၢအိၣ်သကံတကစၢ်နၤဧၢ, ပှၢ်နၤတၢ်တဲအီၤကၠီ မ့ၢ်ဘၣ်ဃးလၢဖီအီၣ်တ့ၤအီၣ်တၢ်ဒုး ဘုဘ့ၣ်ခါသးဒုး အိၣ်ထီၣ်က့ၤတဘျီဂီၤလီၤနၤ, တၢ်တဘျီညါမ့ၢ်လၢာ်ဒုး ဘုသးအိၣ်လၢၤဘၣ်. ဘုသးအိၣ်လီၤဝဲဆိကၠီဒဲး ဘၣ်နီတမံၤဘၣ် ပလၢာ်ဆူညါ ပခးအီၣ်တၢ်မံၤလၢ်ဆူညါဝံၤလီၤတၢ်တဲအီၤ, အခါန့ၣ်လီၤလီၤဆဲးဆဲး ပကအီၣ်ဆိဘၣ်ကၠီတမ့ၢ်ကၢ်ဂီၤ. န့ၣ် တဘျီန့ၣ် အဝဲသ့ၣ်န့ၣ် ဟးဝၢ်အီၣ်ဒၣ်တၢ်ဒိးတၢ်လၣ်ဖဲတၢ်ခိတၢ်ဃၢၤန့ၣ်, လၢန့ၣ်ဂၤဖီအီၣ်တ့ၤအီၣ်တၢ်တဖျၢၣ်ဖိ အီၣ်မ့ၤအီထံဝံၤန့ၣ် ပှၤဆ့ၣ်နီၤအိၣ်ဘှံးအိၣ်သါခဲမဲာ်ခဲခီတဖျၢၣ်ဖိလီၤဒုးကဲ ကၠီဝါတဲအီၤတမံၤမ့ၢ်ဒီး ပကဖျီထီၣ်ဆူညါလီၤ တၢ်တဲအီၤပုၢ်ဒ့ ခီဖိ ကတဲာ်ကတီၤဘၣ်နသုသးတခီ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် တၢ်တဲဝဲဒၣ် အဝဲကတဲာ်ကတီၤဒီးထၢၣ်ဖိမိၤဖိချ့ဖိပျၢ်ဖိန့ၣ် ဝံၤဒီးထၢၣ်ဖိမိၤဖိဒီးဖျီဒီးဆူညါနၤဧၢ, ပှၤတၢ်တဲလဲၤလူၤပျၢ်ရၤဘၣ်ဃးလၢ ဖုသးပှၢ်န့ၣ် အတၢ်ခီလီၢ်န့ၣ် ပှၤတၢ်က့ၤန့ၣ် ယံာ်ထီၣ် ယံာ်ထီၣ်ယံာ်ထီၣ်နၤဧၢ, ပှၤက့ၤဒီးက့ၤ က့ၤဒီးက့ၤ က့ၤဒီးက့ၤန့ၣ် လွဲလွဲတဖျၢၣ်ဖိန့ၣ် တၢ်တဲဝဲဒၣ် တုၤဝဲလၢထံဖိကျိတဘိနၤ, ထံဖိကျိဖဲန့ၣ် အတၢ်ယွၤလီၤသီၣ်ရဲ ရဲ ရဲ. တဘျီန့ၣ် အဝဲသ့ၣ်န့ၣ် ဒ့ၣ်ပှဲၤထီၣ်က့ၤဝဲထံဖိနိဖိဝံၤလီၤဒီး အဝဲသ့ၣ်န့ၣ်ခီဂာ်ဒီးဖဲထံဖိကျိဘိန့ၣ် ဝၢ်ဘးခီန့ၣ်, တဘျီန့ၣ်လွဲလွဲလွဲန့ၣ် တၢ်တဲကဘၣ်လၢ မုၢ်ဃ့လီၤ 2 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ်လံ. ပှၤကၠီဝါန့ၣ်ပတုာ်ဖျိနၤ, ကၠီဝါန့ၣ်ပတုာ်ဖျိလီၤဒီး ကၠီဖုခီၣ်ကၠီကၠီဖါဃုာ်ဒီးတိၢ်ပျိတပျးကျဲသ့ၣ်တၢ်စဲးအီၤဖျီခွါ, ကၠီ နပတုာ်ဘၣ်လီၤ. ဝဲဒၣ်လၢတၢ်မဲာ်ညါအိၣ်လီၤထီမံၤဒု အိၣ်လီၤထီမံၤဒု တဲဝဲဒၣ်, ဘၣ်ပိာ်နၤ, တဲတၢ်အီၣ်တၢ်အီလၢာ်ယဲအံၤ ကယၤယၤနီတဒုနၤဧၢ. လၢန့ၣ်သူတဘၣ်ချံအပျၢ်လၢာ်တဲဝဲဒၣ်, သူတဘၣ်ချံအပျၢ်ခါန့ၣ် တၢ်တဲတချုးခါထီၣ်ခီၣ်နီတခါဒံးဒီး တထွဲထီၣ်ဘၣ်ခီၣ်ဒံးဒီး, ဒီးထီမံၤတဒုန့ၣ်မ့ၢ် ဘၣ်မနုၤလဲၣ်ဘၣ်နီၤသ့ၣ်ညါဘၣ် ကိးသီၣ်ကြူးကြူးကြူး, ကၠီဖိန့ၣ် ကအ့ၣ်ညီကျူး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 လီၤ, မ့ၢ်လၢတပှီၤကျါတၢ်ခဲကျါန့ၣ်, ကၠီဝါကွၢ်ထွဲခံဒုးစိကၠီနၤ, ဒီးထီမံၤတဒုဒီးဖဲလဲၣ်နၤ မ့ၢ်နၢထီၣ်ဘၣ်ပစိၤဟီဧါ. မၤတဘၣ်လီၤကဲပုၢ်ဒ့ ဖျီဒီးဆူမဲာ်ညါတခီတဲဝဲ. တဘျီန့ၣ် အဝဲသ့ၣ်ဖျီဒီးဆူမဲာ်ညါန့ၣ် လွဲဒီးလွဲ လွဲဒီးလွဲ လွဲဒီးလွဲနၤ, မုၢ်ဃ့လီၤထီထီ ထီထီနၤ. ပှၤကန့ၣ်ကဘၣ်လၢမုၢ်ဃ့လီၤ 4 နၣ်ရံၣ် 5 နၣ်ရံၣ်လံ, အဝဲသ့ၣ်သ့ၣ်တဖုန့ၣ် လဲၤတုၤလီၤလၢတၢ်လီၢ်ကဒီးဖဲန့ၣ်တကွဲးယံၤ, ဒီးတၢ်လီၢ်ကဒီးဖဲန့ၣ်တကွဲးန့ၣ် တၢ်တဲမ့ၢ်ဘၣ်ဃးလၢသ့ၣ်ဖိဝၣ်ဖိနာ်က့သ့ၣ်ဒီး အဒိၣ်အထီတအိၣ်ယံၤမးနၤ, ဆိဆိကတၢၢ်ကိးဒၣ်ဖဲတဖီၣ်ဟုဘျဲၣ်ဘျဲၣ်ဖဲန့ၣ်လီၤ. ဒီးအတထီထဲန့ၣ်တၢ်ယဲဘၣ်, ကၠီဝါကွၢ်ထီၣ်တၢ်ကလံၤကျါကလံၤကျါအပှၤ မ့ၢ်တၢ်နၤညါဘၣ်ဒီး မံလၢသ့ၣ်ခံလဲၣ် မံလၢကီၢ်လၤဒ့နာ်က့သ့ၣ်ဒီး လီၤတိၢ်လီၤဆီအိၣ်ပၠးလဲၣ်နၤ, ကဲဖဲဒ့ အံၤဒုးဘၣ်ဒီးတမံၤတမံၤဒီး တၢ်တဟါညါဒီး ဘၣ်ဆးလီၤလီၤဆးလီၤကျဲဖဲလီၤ. ဝံၤဘျီန့ၣ် ကၠီဖုခီၣ်ကၠီကၠီဖါဃုာ်ကွၢ်ဒီးဒီးဖျီနၢ်ကၠီ, ဒီးသ့ၣ်သရဲၣ်တိၢ်ဒိၣ်ဒိၣ်ထီဒီး တ့ဒဲဖိကၠီကဲထီၣ်ပၠးလဲၣ်နၤ ဟၢ တဝဲဒၣ်, တၢ်တနၤညါဒီး လိၣ်တ့ထီၣ်ဒဲဖိကၠီဘၣ်, ပကမံဖဲကီၢ်လၤဒ့လီၤ. တၢ်မၤဒီးမံဒီးမၤနၢ်မ့ၢ်ဒ့, ပကမံတဂၤတကလဲာ်လီၤ. အံၤဒုးတၢ်အီၣ်တၢ်အီဒီးလၢအဂုၤအဂၤတအိၣ်ဘၣ်, ကဘၣ်အီၣ်နၢ်ကၠီကံၤထံဖိနိဖိလီၤ. သူၣ်မ့ၢ်ကၢ်သးမ့ၢ်ဘဲနာ်က့သ့ၣ်အံၤ ဘၣ်တူၢ်ဆါဆိဘၣ်စၢၤသး တၢ်တဲအီၤကၠီဒဲး, ခီတုၤလၢမုၢ်မ့ၢ်ဝါထီၣ်ကဒီးတဂီၤမး, ပမ့ၢ်ထံၣ်ဒီးဆၣ်ဖိကီၢ်ဖိမးဒီး ပကခးအီၤ တဘျီန့ၣ် အဝဲသ့ၣ်တဖၣ်န့ၣ် ထုးထီၣ်ဝဲဃဲၤဖိကွၢ်ဖိန့ၣ် ကျီပ့ၤပျီဝဲဖဲတၢ်ခိၣ်တၢ်ဃၢၤန့ၣ်တဖျၢၣ်န့ၣ် ကၠီဝါန့ၣ် ဟးလူၤစါကွၢ်တၢ်ယၢ်ခီ, ယၢ်ခီနၤဧၢ, လူၤစါကွၢ်ဒီးဖဲတၢ်ခိၣ်တၢ်ဃၢၤဒီး မ့ၢ်ဘၣ်ဃးလၢတၢ်ဖိတၢ်လံၤဒီး အခီၣ်လူၤခီၣ်လီၢ်အိၣ်ယံၤနၤ, မ့ၢ်တၢ်ဃိဧါ တၢ်ဃီဧါ ထီမံၤဧါ တြဲၤဧါ တၢ်ဖး ဟးတၢ်အိၣ်လၢပှၢ်မုၢ်သီထိပူၤန့ၣ် ဆၣ်ဖိကီၢ်ဖိဒီး အခီၣ်လီၢ်တတိတခါဒီး ကတိၤဝဲတခါ, ကၠီဝါကွၢ်ဃီၤဃဲးဃဲး ဒ်လဲၣ်ဒ်လဲၣ်ဒ်တၢ်တနၤညါဒီး ဘၣ်မၤတၢ်ဒီသဒၢမ့ၢ်မူၤမ့ၢ်နီၢ်နၤဧၢ. ဝဲနၤတဘျီန့ၣ် ဟဲက့ၤဝဲလၢအပှဲၤစံတပှဲၤန့ၣ် ပှၢ်ပှဲၤစံပှဲၤန့ၣ် ဃုပာ်ဝဲသ့ၣ်မုၢ်ဝၣ်ဘိဒီးလၢတနၤဂီၢ်ယဲယံလီၤ. တဘျီန့ၣ်ဖဲန့ၣ်တဖျၢၣ်ဖိန့ၣ် ကၠီဝါန့ၣ် ကဝီၤလီၤဝဲစ့ကွီၤဖးလဲၢ်နၤဧၢ. ကဝီၤလီၤစ့ကွီၤဖးလဲၢ်တကွီၤနၤ ပာ်ပျဲရိးတၢ်အူတၢ်ပီယၤနံၣ်နူ နံၣ်နူနံၣ်နူန့ၣ် တၢ်တွဲတုၤလၢကဝီၤလီၤဖဲန့ၣ်ဝံၤလီၤဒီး ပှၢ် ကၠီဝါကွၢ် ဘၣ်ဒီးတၢ်တနၤညါဒီး တၢ်ကဘၣ်ဟဲမၤစိးဘၣ်တကၠိၢ်ကၠိနၤ တၢ်မၤဒုးဘၣ်နီတမံၤဘၣ်. တဘျီန့ၣ် ဟဲက့ၤဖဲပုၢ်ဒ့အိၣ်တပၤန့ၣ် ဟဲက့ၤဖဲပုၢ်ဒ့အိၣ်တပၤလီၤဒီး ပုၢ်ဒ့တဲအီၤဖျီၣ်ကၠီ နလဲၤစါကွၢ်တၢ်မုၢ်ကု ထံတၢ်လီၤတိၢ်လီၤဆီတကၠိၢ်ကၠိယၤ တၢ်လီၤတိၢ်လီၤဆီဒီးတိၢ်နီၣ်ကၠိၢ်ဘၣ် မ့ၢ်တၢ်တဲအီၤပုၢ်ဒ့ ကဲ တၢ်မၤတၢ်တဟါညါဒီး အီၣ်ဘၣ်မ့ၤအီၣ်ဘၣ်ထံဘၣ် ဟးဒီနံၤဒီးလီၤပှ့ၤဒီးလီၤပှ့ၤယဲနၤ တၢ်အီၣ်ဒီးတနုာ်လၢၤယဲဘၣ် ဖဲမုၢ်ဘၣ်လီၤန့ၣ် ဒ်လဲၣ်ဒ်လဲၣ်ဂ့ၤဒီး မံသၢဂၤ အိၣ်ခိးတၢ်သၢဂၤနီၤ ကၠီတဲ တၢ်မၤမ့ၢ်ဘၣ်ဃးလၢကၠီဒီးကၠီကမံဆိဘၣ်ကၠီ ပှၤမံဆိဘၣ်ကၠီန့ၣ် အိၣ်ဒၣ်ကၠီဝါ ကၠီဖုခီၣ် ဒီးတိၢ်ပျိၢ်နၤ တၢ်သၢဂၤန့ၣ်လီၤ. မ့မ့ၢ်ဘၣ်ဃးလၢ တၢ်ကၠီကၠီကၠီဖါဃုာ်တပျၢ်ကျဲ ဒီးအိၣ်ဒၣ်ကၠီကညီဒီးအိၣ်ခိးဆိဘၣ်ကၠီတၢ်နၤဧၢ မ့ၢ်ဘၣ်ဃးလၢကၠီဝါန့ၣ် တချုးမံလၢၤဘၣ်န့ၣ် တီၢ်လီၤဘၣ်န့ၣ် တဲဝဲပုၢ်ဒ့န့ၣ် ကဲပုၢ်ဒ့ မ့ၢ်ဘၣ်ဃးလၢတၢ်အိၣ်သးဒ်သိးလၢညါန့ၣ် သုသ့ၣ်ညါလီၤမ့ၢ်ဧါ, မ့ၢ်နၢ်ဟူတၢ်သီၣ်တၢ်သဲလီၤတိၢ်လီၤဆီန့ၣ် ခွဲးဂဲၤထၢၣ်လိာ်သးမ့ၢ်ဖျဲးအီၤတၢ်တဲအီၤ. တဘျီန့ၣ် ကၠီဝါ ကၠီဖုခီၣ်လၢကၠီတိၢ်ပျိၢ်န့ၣ် အဝဲသ့ၣ်သ့ၣ်သၢဂၤန့ၣ် တၢ်တဲဝဲဒၣ် ဆ့ၣ်နီၤဖဲမ့ၢ်တန့ၢ်တဘၣ်ခါန့ၣ် ဆ့ၣ်နီၤဖဲ မ့ၣ်အူပူၤခီၣ်ထံးတဘူးတယံၤဒီးသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ဆ့ၣ်နီၤတဲတကိးဒၣ်နံၤနူနံၤနူ 7 နၣ်ရံၣ်ဘျဲၣ်ဘျဲၣ် တၢ်မံထီၣ်လီၤဒီး တီၢ်လီၤဒီးမံညီယဲနၤသၢဂၤန့ၣ် အိၣ်ထီၣ်က့ၤဝဲလၢန့ၣ်သၢဂၤန့ၣ် သၢဂၤန့ၣ်အိၣ်ခိးတၢ်ဖဲမ့ၣ်အူပူၤခီၣ်ထံးန့ၣ် ဝါ ဘၣ်တဲပဲာ်န့ၣ်ဒိကအိၣ်လၢမုၢ်နၤခီန့ၣ် ကိးညါအိၣ် တၢ်ကိးသီၣ်လၢ အယံၤန့ၣ် ထိၣ်ဖိလံၣ်ဖိ တကံၤဖိသီၣ်ဂီၤဖိကိးသီၣ်ရ့ ရ့ ရ့နၤ ဝါနၤ တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးဒီးလၢ ပကတဲမး ကၠီဝဲဒၣ်ကၠီကၠီဖါဃုာ်တပျၢ်ကျဲဒီးကၠီကညီန့ၣ် ဘျုးန့ၢ်အါထီၣ်ဝဲဖဲန့ၣ်သ့ၣ်မုၢ်အဝၣ်ဘိန့ၣ် တၢ်တဲဝဲဒၣ် ဘျုးန့ၢ်အါထီၣ်ဝဲဖဲန့ၣ်သ့ၣ်မုၢ်ဝၣ်ဘိဝံၤတဘျီဒီး ပှၤဝဲသ့ၣ်န့ၣ်ကွၢ်သးမဲာ်သၣ်ယၢ်ခီ ယၢ်ခီယၢ်ခီနၤ တဲဒၣ်ဖဲန့ၣ်ကသွံကဖး ကသွံကဖး အိၣ်ခိး အိၣ်ခိးအိၣ်ခိးတၢ်န့ၣ် တၢ်ဆၢကတီၢ်န့ၣ်လဲၤ တရံးသးတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤဧၢ အိၣ်နၤ တၢ်တဲတၢ်လဲၤသးဖဲန့ၣ် တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်ဘျီဒ်န့ၣ် တၢ်တဲပှၤ ကဘၣ်လၢ ဒ်သိးလၢဖးဖီမုၢ်တကွၢ်မုၢ်လံန့ၣ်က့လီၤ ဘၣ်ဒီးတဲပိစါန့ၣ် လၢအယံၤသ့ၣ်မတၤန့ၣ် ဒီးအခိၣ်အဃၢၤန့ၣ် တၢ်ဖိတၢ်လံၤန့ၣ် အိၣ်ညါဘှ့ၣ်ပြးကျါနၤ တၢ်တသီၣ်တၢ်တသဲလၢၤဘၣ် တကံၤဖိသီၣ်ဂီၤဖိန့ၣ် တၢ်မၢလၢအယံၤန့ၣ် ဒ်သိးပှၤဟဲစံၣ်သီၣ်တဂၤနၤ ပြူးပြး ပြူးပြးနၤ ဝါ တဘျီန့ၣ် ဟဲစံၣ်ဟဲစံၣ်န့ၣ် ဟဲစံၣ်န့ၣ် ဒ်သိးတၢ်ကိၢ်တၢ်ဂီၤအိၣ်အီၤက့လီၤ. တဘျီန့ၣ် ကၠီဖု အဝဲဒၣ်ကၠီကၠီဖါဃုာ်န့ၣ် ခွဲးဂဲၤထၢၣ်ဝဲကၠီဖုခီၣ်ဒီး အဝဲဒၣ်ကၠီဝါလံ ကိးဝဲခွါခွါခွါ ကဲကၠီကၠီကၠီ ကထၢၣ်ကထၢၣ် ပှၤလၢန့ၣ်တဂၤသ့ၣ်မံနီၤ နာ်က့သ့ၣ်ဒီး ပှၤစုလီၤဒီး ဖးအူပာ်လၢချံစပၢၤစၢၤယ့လီၤ. တဘျီန့ၣ်ဂဲၤထၢၣ်ရီၤန့ၣ် ပှၤ အိၣ်ဒီးပာ်ဝဲချံဘိမနုၤဘျီလံနၤ ကၠီဝါတၢ်တဲအီၤဖျီဖုဒဲး ကိးကထၢၣ်ကၠီဘၣ်သးမံလီၤ ဟ့ၣ်တဝဲကၠီ ဘၣ်သးမံဒီးဘၣ်သးမံတဝီတဘၣ်တဝဲ နကနၣ်လၢန့ၣ်နကပၤန့ၣ် တၢ်ဟဲစံၣ်သီၣ်တခါတဝဲဒၣ် တဘျီန့ၣ် အဝဲသ့ၣ်တဖုန့ၣ် ကနၣ်ဃီတၢ်ဃဲး ဃဲးဃဲး ကဲဃဲးနၤကဲ တမံၤမံၤန့ၣ် သူတပာ်သုချံသုပျၢ်နီၤ ကၠီဒဲး အအံၤဒီး တဒ်လီၤတိၢ်တဂ့ၤ တၢ်လၢတၢ်သ့ၣ်ရၢလၢပှၢ်မုၢ်သီထိပူၤဒီး တဲပီကတၢၢ်နၤ ကၠီၣ်ဖိန့ၣ် ပှၤဟဲစံၣ်ဘိထီၣ်ဘိထီၣ်န့ၣ် တၢ်ဝဲမၤကဲမ့ၣ်အူန့ၣ် ကဲဒိၣ်လီၤက့နၤဧၢ, မ့ၣ်အူအတၢ်ကပီၤန့ၣ်ဒုး ဖးလဲၢ်ညါယဲနၤ ဖဲအခိၣ်ဃၢၤတခွ့တခွါန့ၣ်, တဖျၢၣ်ဖိန့ၣ် ပှၤဟဲစံၣ်လီၤလၢတပီၤကျါနၤဧၢ, ဝ့ၢ် မၤစၢၤက့ ကၠီဧၢ မၤစၢၤထံၣ်မီၤနၤ ဟဲစံၣ်စံၣ်ဖဲန့ၣ် ခံခါသၢခါလီၤဃံပြူၤ, ကၠီဧၢ မၤတပ့ၢ်လၢၤဘၣ် မၤစၢၤယၤထံၣ်နၤဧၢ, တဘျီထံၣ်လၢတၢ်ပိာ်မုၣ်တဂၤန့ၣ် ပှၤတၢ်တဲဝဲဒၣ်ဒ်အလိၤဒုး မူပျၢ်မူပျဲၢ်ဒီးတၢ်ပူၤလီၢ်ဒီးတၢ်ပတဲမၤတၢ်ဆူၣ်မံၤဆူၣ်မဲတၢ်သ့ၣ်ဒ့ဝၣ်ဒ့ကွၢ်ဒီးသွံၣ်လီၤပှီၤယုၤယ့လီၤနၤ ကွၢ်ဒၣ်လၢဆ့ကူဆ့ကၤန့ၣ် ဘၣ်အၢဘၣ်သ့ဒီးညါပြူၢ်ညါပြဲးန့ၣ်, ကၠီဝဲန့ၣ်ခိးကွၢ်တၢ်ဃဲ, ကိးလီၤဝဲပုၢ်ဒ့သ့ၣ်တဖၣ်န့ၣ် ကျဲးကျးခိၣ်ဃဲနၤ, တဲဘၣ်ပုၢ်ဒ့လၢ ယမ့ၢ်မၢနသုခးန့ၣ်ခးနီၤ တၢ်တဲအီၤ, တဘျီန့ၣ် ကၠီဝဲန့ၣ်ကွၢ်ဃီၤတၢ်ဃဲ ကၠီဝဲန့ၣ်တဲတၢ်နီတမံၤဘၣ်, ပှၤတၢ်ပိာ်မုၣ်န့ၣ် မၤသးဒ်သိးအဂံၢ်တအိၣ်အဘါတအိၣ်ဘၣ် မဲာ်ထံလီၤမဲာ်နိလီၤနၤဧၢ, ကၠီဧၢ မၤတပ့ၢ်လၢၤဘၣ် အံၤဒုးန့ၣ် သုကွၢ်ယိၤကွၢ်ထီမနုၤလဲၣ် ဝံသးစူၤမၤစၢၤဝဲတထံၣ်မီၤနၤ, ပှၤတဲတၢ်ဖဲန့ၣ်တဂၤဃီ ဖဲန့ၣ်တဂၤနၤဧၢ ဆဲးလီၤသးကညီၤသး မ့ၢ်ထုးမၤယၤသးဖဲန့ၣ်အသ့ၣ်ညါဘၣ်, ကၠီဝဲန့ၣ်ကွၢ်ဃီၤဃဲးဃဲးပှၤကရၤအံၤဒုးသ့ၣ်ညါဝဲလံ တမ့ၢ်လၢပှၤကူပှၤကညီဘၣ်န့ၣ်, တၢ်မုာ်ကၢ်ဒီး ကမုာ်ဒိးဝဲဒၣ်အဖျီတၢ်တဲအီၤဒ့မုၣ် နဟးစံၣ်တမှံစံၣ်ကၠီကျီလၢမုၢ်နၤတၢ်ခံးလၢပိာ်မုၣ်သီထီပူၤဒီး နဘၣ်ဒီးစံၣ်မနုၤလဲၣ်နၤကၠီဒဲး ဟါ, ဝဲနၤတၢ်တဲအီၤကၠီဧၢ တဲတဂ့ၤ ဒ်ဝဲသးဟဲဃုအီၣ်ဃးတၢ်သးလီၤဖးဒီးတမူတကိးသ့ၣ်တဖၣ်န့ၣ် လဲၤပျဲၢ်လဲၤဘျီသ့ၣ်ညါဘၣ်, အံၤဒီးတၢ်လူတၢ်ဃိယၤဒီးမ့ၢ်နၤလဲၣ်မနုၤလီၢ်တယၤတဘၣ်ဘၣ် တဲဝဲဒၣ်သးစံၣ်ဒီးစံၣ် စံၣ်ဒီးစံၣ်ဒ် လိၤဒုးကိၢ်အူကိၢ်ဖးဒီဒီတဂၤလီၤ ကၠီဧၢ တဲဝဲဒၣ်, အံၤဒ်မ့ၢ်သုမ့ၢ်ဘၣ်မၤစၢၤဝဲသးတထံၣ် တၢ်သးတၢ်ဘူၣ်ဂ့ၤ သးထံၣ်လၢပှၤမၤကဲထီၣ်မူဖဲတပူၤဒီးသးဟဲစံၣ်လိၤဖဲလီၤ တဲဝဲဒၣ်မၤစၢၤယၤတထံၣ် ကၠီဧၢ ဝံသးစူၤနၤ ကၠီဝဲန့ၣ်ကွၢ်ဃီၤဃဲးဃဲးဒီးတၢ်တဲအီၤဒ့မုၣ်, နမ့ၢ်မၢကၠီမၤစၢၤနၤကတူၢ်တူၢ်ဒ်လဲၣ်သၢ, ဟဲက့ၤဘိးကီးလၢယတကုးကၠီဒီးမၤလၢမ့ၣ်အူပူၤထံးလံ, ဒီးနမၤလၢတၢ်ကတီၢ်ထံးလံန့ၣ်ဒုး ယကုဒီးယတၢ်ချံမနုၤချံယဲဒီး မုၢ်နၤခီဖးဖီမုၢ်နကွၢ်မုၢ်ဒီးသ့ၣ်ဒိၣ်ကျိၤသွါဃဲး, ကမံၤမံၤတမျိုးမျိုးဒီး မၤဘိးလၢတစဲးကၠီဒီး ကၠီလဲၤထီၣ်ဘၣ်မုာ်လဲၣ်တဲဝဲ ကၠီဧၢ တဲဝဲသးကညီဘၣ်စ့ၢ်သ့ ဝဲဒၣ်ပကဲဒၣ်ပနီၢ်ပိာ်မုၣ်ပိာ်မၢၤဒီး ပဂံၢ်တအိၣ်ပဘါတအိၣ် ပမၤတပ့ၢ်ဘၣ်တၢ်ပစံၣ်တၢ်ပလီၤဘှံးလၢာ်လံ, ဟဲစံၣ်တုၤဖဲဒီးပလီၤဃံၤဒီး နမၢပလဲၤဒီးန့ၣ် ပလဲၤကဲဝဲလဲၣ်နၤ, ဝဲနၤ ကၠီဝဲကနၣ်ဃီၤဃဲးဃဲး အပ့ၢ်ဘၣ်ပ့ၢ်ဘၣ်, သးမ့ၢ်မၤယံၤထီၣ်တၢ်ဆၢကတီၢ်ကဲဒ် သးပုၢ်ဒ့သ့ၣ်တဖၣ်ဒ်တမံဘၣ်တဂ့ၤဘၣ်ဘၣ်, ကၠီဝဲန့ၣ်ဂဲၤထဲရီၤ အယီၢ်ဒ့လိၤန့ၣ်ဒုး အိၣ်ဝဲဒၣ်ဒီတၢ်အူတၢ်ပီတဘ့ၣ်န့ၣ် စပၢၤစၢၤယံလီၤ အဝဲဂဲၤထၢၣ်လီၤဒီး ကၠီကၠီဖးဃုာ်ဒီး ကၠီဖုၣ်ခိၣ်တၢ်တဲအီၤဖျဲၣ်ကၠီ, လဲၤထီၣ်တဂ့ၤလၢဆံကျီလဲၤမၤမနုၤလဲၣ်, ကိးတဂ့ၤကၠီတဲ, ခိးကွၢ်ကၠိဘၣ်ကၠီ, သးမ့ၢ်တဲနၤလၢသုခးန့ၣ်ခးနီၤ ကတဲာ်ကတီၤဝဲန့ၣ်သုအီၤ, လၢန့ၣ်တဖှဲးနာ်က့သ့ၣ်ဒုး ကျၢၤလီၤဝဲဒၣ်ကၠိလိၤနာ်က့သ့ၣ်ဒုး, ချံသ့ၣ်တဖၣ်န့ၣ်တပာ်လီၤဝဲက့ဘၣ် တဘျီန့ၣ် ကၠီဝဲန့ၣ်လဲၤထီၣ်ဝဲတခါခံခါန့ၣ် တၢ်ပိာ်မုၣ်န့ၣ် စိလီၤခိၣ်နံၤထီၣ်ကမူ ကမူကမူန့ၣ် ကၠီဧၢ မၤတပ့ၢ်လၢၤဘၣ်, ကၠီဧၢ မၤစၢၤ မၤစၢၤတထံၣ်မီၤနၤကၠီဧၢ, ပှၤကအုကစွါမၤယံလီၤနၤ, အီနၤတၢ်တွဲကအုကစွါနာ်က့သ့ၣ် ကၠီဝဲဒုး လဲၤထီၣ်နာ်က့သ့ၣ်ဒုးလၢအစုန့ၣ် ဖီၣ်ဃာ်လီၤဖဲယီၢ်ဒ့လိၤဖဲဒီတိၢ်တိၢ်န့ၣ် စပၢၤစၢၤယံလီၤ လဲၤထီၣ်ဝဲယံၤထီၣ် ယံၤထီၣ်န့ၣ် ယီၢ်ထီၣ်ဖဲစံချၢနၤ, ယီၢ်ထီၣ်ဖဲစံချၢတခါဒီးဖဲန့ၣ်ခံခါန့ၣ် တၢ်ပိာ်မုၣ်န့ၣ် ဂဲၤထၢၣ်ဖုဒီးစ့န့ၣ်ရီၤနၤ, လၢဂဲၤထၢၣ်ဖုဒီးစ့ရီၤန့ၣ် တၢ်တွဲ တၢ်ဖံးအပူၤန့ၣ် ကဲထီၣ်ဝဲဘီသိၣ်ဖးဒိၣ်ဒ်တပြံဝဲန့ၣ် ဝဲတကၠီဖိန့ၣ် ဟဲစံၣ်တဖိဝဲဒၣ်ကၠီဝဲနၤ, လၢကဟဲစံၣ်တဖိန့ၣ် တၢ်တွဲလၢကတဖိဒီးဖဲတၢ်ဖးဖီန့ၣ် ပှၤကၠီဝဲန့ၣ် ထးထီၣ်ဝဲဒီတၢ်အူတၢ်တီန့ၣ် ဖးပျဲၢ်ထူလီၤဖဲသးန့ၣ် ပှၤန့ၣ် ဆါတၢ်ညါကၠီ ထးဂဲၤဒီန့ၣ် ပှၤသွံၣ်ခီဖျိညါ ပြူ ဒဲဝဲကၠီဝဲဒၣ်စ့န့ၣ် ပှၤဒဲဝဲတဘၣ်နၤရ့လီၤဖဲန့ၣ် ပြူ ကဲ ပုၢ်ဒ့ခးကၠီဒဲ ကၠီဖိန့ၣ် ပှၤလွံၢ်အယဲၢ်န့ၣ် ကျိဝဲလဲၤချံပျၢ်န့ၣ်လဲၤညါ ကၠီဖိန့ၣ် ဘၣ်တီတီဝဲဘီသိၣ်တဒုဒီးဘီသိၣ်ဒုန့ၣ် ဖူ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  ကၠူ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  ဝ့ၢ်တဘျီန့ၣ် ဘီသိၣ်ဒု ကိးပသူကိးပတီၤထီၣ်လံ တကၠီဖိန့ၣ် ဂဲၤထၢၣ်ဒီးစ့န့ၣ် ကိးပသူလၢကလုၢ်ဖးဒိၣ်န့ၣ် က့ၤဒီးလံနၤ တကၠီဖိန့ၣ် တၢ်တွဲတဖှဲန့ၣ် က့ၤဒီးက့ၤ တဖှဲန့ၣ် ဘီသိၣ်ဒုန့ၣ် က့ၤစံၣ်ဒီးန့ၣ် က့ၤစံၣ်န့ၣ် ကိးပသူ ဘၣ်ဒီးက့ၤဒု ကတီဝဲဒၣ်တၢ်ဃးဃ့နၤဧၢ ဘၣ်ဒီးပျၢ်ဘိပှဲၤန့ၣ်ဒု လိၣ်တဲလၢၤဘၣ်နၤ ပှၤက့ၤကိးပသူ က့ၤကိးပသူယံၤထီၣ် ယံၤထီၣ်ယံၤထီၣ်န့ၣ် ကလုၢ်န့ၣ်လီၤကဒၢ လီၤကဒၢလၢတၢ်ခံးကျါမနၤကျါန့ၣ် တဖျၢၣ်ဖိန့ၣ် တၢ်တွဲဒၣ် တၢ်အိၣ်ကဒီးဖဲန့ၣ် ဘှ့ၣ်ပြါကျါနၤ တသီၣ်လၢၤတသဲလၢၤ ဝဲ ကၠီဝဲက့ၤကနၣ်တၢ်ဃဲဃဲ ထွဲးလံအမ့ၢ်ပှၤဝဲန့ၣ် တဘျီဒီးဖုၣ်ခီၣ်ဒီးကၠီဖးဃုာ်ဖျီၣ်တၢ်တဲအီၤကၠီ နဲဒၣ်မ့ၢ်ဘၣ်မံၤမံၤယါ ဘၣ်နီတမံၤဘၣ်နီတမံၤကၠီတဲ တၢ်လၢပိာ်ခွါန့ၣ် ဘၣ်ဖျဲးဘၣ်ဆှး ခံမံၤတမံၤဒီး သးကဝီၤလီၤစ့ကွီၤသ့ၣ်တဖၣ်န့ၣ်, မ့မ့ၢ်ဒ်သိးလၢဘီသိၣ်မုၢ်ဆ့ၣ်မုၢ်ဂီၤဒီးတၢ်ဒူတၢ်ကိးယိယိသ့ၣ်တဖၣ်န့ၣ်ဒီး, မ့ၢ်ဟဲဝဲန့ၣ် နဟဲဝဲန့ၣ်န့ၣ်လီၤ. မ့မ့ၢ်ဒ်သိးလၢမၤသးအဝံၣ်အနါထီၣ်တၢ်တဂ့ၤတဝါလၢတၢ်အၢတၢ်သီဒ်န့ၣ်တကလုာ်ဒီး ဟဲဝဲန့ၣ်ပကၠီစ့ကွီၤပူၤတန့ၢ်ဘၣ်ပှၤသ့ၣ်တဖၣ်န့ၣ်. ပှၤန့ၣ်တဘျီဒီးအပုၢ်လၢအခွါသ့ၣ်တဖၣ်န့ၣ် တၢ်ကွၢ်တၢ်ကျဲၤကျဲၤခိၣ်ကျဲၤကျဲၤန့ၣ်ကဲ, ကၠီဝဲကနၣ်ထံအီၤဒီး, ပှၤန့ၣ်တၢ်ဖိတၢ်လံၤဒ်တပှ့ၤသီၣ်ဒံးဘၣ်နၤဧၢ, ဘၣ်ဒီးတၢ်အၢတၢ်သီသ့ၣ်တဖၣ်အံၤတၢ်တွဲတၢ်တဝံၤတစ့ဒံးဘၣ်, ဘၣ်ဒီးကဘၣ်ဟဲဒ်တကလုာ်လၢအတဲတဘၣ်ဘၣ်. ကဲပုၢ်ဒ့ နၢ်ကၠီၤဖါဃၢၤတပျးကျဲကၠီကညီ, နသုသၢန့ၣ်ဒီး သုမ့ၢ်ဘၣ်သးမံဒီးမံ လၢပသၢဂၤဒီးပမံဒုးဘျဲထီၣ်လံနၤ ကဲ, ခွါပုၢ်ဒ့ သုမံဘျဲလီၤမ့ၢ်ယၤ, ကွၢ်လီၤဖုခီၣ်ဒီးတိပျိန့ၣ်, မံဘျဲတၢ်တဲအီၤကၠီ, ကဲမံမ့ၢ်ဘျဲဒီး ပသုသၢဂၤဒီး, ဘၣ်က့ၤပမူဒါလီၤ ပကဘၣ်ဟီၣ်ခိးက့ၤကျဲန့ၣ် လၢဝဲသၢဂၤဘၣ်မံက့ၤဝဲယလီၤ. အန့ၣ် တဲကတၢၢ်န့ၣ် လၢဝဲသၢဂၤန့ၣ် တီၢ်လီၤဒီးမံညီယလီၤနၤ, အိၣ်ထီၣ်က့ၤဝဲကၠီဝါ ကၠီဖုခီၣ်ဒီးကၠီတိပျိန့ၣ်, သၢန့ၣ်ဆ့ၣ်နီၤဖဲမုၢ်ပူၤခီၣ်ထံးန့ၣ် တဲတကိးပၠးတၢ်ဖဲန့ၣ်နံၤနူၤ, နံၤနူၤနံၤနူၤနၤဧၢ. မ့ၢ်ဘၣ်ဃးကၠီဖုခီၣ်န့ၣ်သ့ၣ်ပလၢၢ်ဘၣ်ဝဲက့နၤ, ဒီးဘီသိၣ်ဝံနါတဒုဒီးဟဲဝံၤဒီးပှၤခးဝံၤအက့ၤစံၣ်ဖးယံာ်လံဒီး ဘၣ်မနုၤဃိလၢတကံၤဖိ သီၣ်ဂီၤဖိသ့ၣ်တဖၣ်န့ၣ် အတၢ်တပှ့ၤသီၣ်ဘၣ်လဲၣ်နၤဧၢ, တၢ်အိၣ်ဝဲဘှ့ၣ်ပြးန့ၣ်, ဘၣ်ပဲာ်ပဲာ်ဒီးနၤဝဲဖဲတၢ်ခိၣ်တၢ်ဃၢၤန့ၣ် သီၣ်တၢ်ပြဲၤ မ့ၢ်ယုၢ်ဖိဧါ မနုၤဒုဖိလၢမုၢ်နၤတၢ်ခံးဘၣ်ဒီးကဟးယီၢ်တၢ်သီၣ်ယံလီၤနၤ တဘျီန့ၣ် သၢဂၤန့ၣ် တၢ်တွဲဆ့ၣ်နီၤအိၣ်ခိးဒီးလံ, အိၣ်ခိး, အိၣ်ခိး အိၣ်ခိးန့ၣ် တဲတကိးတၢ်ဖဲန့ၣ် ကသွံကဖး နံၤနူၤနံၤနူၤနၤဧၢ, တၢ်န့ၣ်ကဘၣ်ဒီးလၢဂီၤခီ 1 နၣ်ရံၣ် 2 နၣ်ရံၣ်နၤဧၢ, လၢအဝဲသ့ၣ်ဟဲကျဲဝဲဒၣ်မဆါကီးန့ၣ် တၢ်ဟဲသီၣ်ပြီၤပြး, ပြီၤပြးနၤဧၢ. တဘျီန့ၣ် ကၠီဝါ ကၠီဖုခီၣ်ဒီးကၠီတိပျိန့ၣ် သၢဂၤန့ၣ် ကွၢ်ကၠိဃီၤတၢ်ဃဲဃဲ ပှၤမ့ၣ်အူန့ၣ်ဖျါဝဲဒၣ်သၢဖျၢၣ်နၤ, မ့ၣ်အူသၢဖျၢၣ်ဒီး မ့ၣ်အူခံဖျၢၣ် အဝဲဟဲက့ၤဝဲဒၣ်ဖျါဝဲဒၣ်ခံဂၤနၤဧၢ, တမ့ၢ်သၢဂၤဝံသးစူၤ, ပှၤမ့ၣ်အူဟဲဖျါဒၣ်ခံဖျၢၣ်န့ၣ် ဟဲဘူးထီၣ်, ဘူးထီၣ်ဘူးထီၣ်န့ၣ် မ့ၢ်ကၠီသူကၠီဝါတယၤတဘၣ်ဘၣ် တၢ်မ့ၢ်ကွၢ်လၢကၠီမ့ၣ်အူဒီး ကၠီတၢ်စိခံဒီးတခံ, လၢဝဲတဂၤန့ၣ် အတၢ်ကၠီဝဲအိၣ်ဆီဒၢတဖျၢၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ်ဘူးကတုၤန့ၣ် ဖဲကွၢ်ဝဲမဲာ်သၣ်ဖျါန့ၣ်နၤဧၢ, ဘၣ်ဒီးဝဲလၢတဝီသးပှၢ်တဂၤန့ၣ်ဒီးလံနၤ, ဖဲဝဲဒၣ်ကၠီဝါလဲၤမၤဘျါန့ၢ်ဝဲသၣ် အဝဲသ့ၣ်အဒူအတဝီန့ၣ်, ကၠီဝါကွၢ်ဃီၤကဲ, ပုၢ်ဒ့ခွါ, သူတပာ်သုချံသုပျၢ်မုၢ်မုၢ်နီၢ်နီၢ်နီၤ, ပှၤတဂၤဒ်ဟဲလံနၤဧၢ, လၢအိၣ်တနၤန့ၣ် အဝဲထိၣ်လီၤကဲသးတဘျီလံ, လၢတဂၤထိၣ်လီၤကဲသးတဘျီဒီး မ့ၢ်ခဲလၢာ်တပှဲၤခဲလၢာ်တပှဲၤလၢဒ်ဘၣ်နီတမံၤဘၣ်, မ့ၢ်တဲသုခးန့ၣ်ခးလီၤနီၤ, သးမ့ၢ်ခးန့ၣ်သးကခးဖဲအိၣ်ဆီဒၢတဂၤန့ၣ် လၢဝဲတဂၤန့ၣ် သုခံဂၤန့ၣ်သုခးဖှိၣ်နၤဝါ, တဘျီန့ၣ် ပှၤဖါတံၢ်လံန့ၣ် ခံဂၤန့ၣ် ဟဲဘူးထီၣ်ဘူးထီၣ်ကီး ဝ့ၢ်ဖိဒိၣ်, ဝ့ၢ်ဖိဒိၣ်, ဘၣ်လီၤဒီးဖါတံၢ်, နသုအိၣ်ဖဲလဲၣ်မးနီၤ ဖိဒိၣ်, ဒီးအိၣ်ဖဲလဲၣ်ဒ်ဒဲး, အိၣ်ဖဲလဲၣ်တၢ်တဲအီၤဖါတံၢ်, ဒ်န့ၣ်ခံဂၤန့ၣ်ဟဲဒီးပတုာ်ညါဖျိ, တဟဲဘူးလီၤက့ဘၣ်, ဒီးကၠီဝါတၢ်တဲအီၤဘၣ်လီၤဖါတံၢ်, ဘၣ်မံၤမံၤအီၤတၢ်လၢမုၢ်နၤတၢ်ခံး ဝဲလီၤတိၢ်လီၤဆီဒုတအိၣ်ဘၣ်တၢ်တဲအီၤဖိဒိၣ်, စးထီၣ်မ့ၢ်နသုဟဲက့ၤန့ၣ်ဘၣ်ယၤ, ပှၤဖါတံၢ်သ့ၣ်နီၣ်ဝဲနသုယဲနၤ, အံၤဒီးမ့ၢ်ဖါတံၢ်ခံမံၤတမံၤန့ၣ် သူၣ်ကိၢ်သးဂီၤဒီးနသုဂီၢ်ယဲ, မ့ၢ်တၢ်နသုက့ၤကျဲဘၣ်တဘၣ်, အဃိန့ၣ် ပဟဲလူၤပျံၤအီၤဒီးနသုခံမး, ဆိကမိၣ်သးက့ၤနဲၣ်ပျံၤနသုကျဲတၢ်လီၢ်တၢ်ကျဲ, ဃုဃုဒီးသုကဟးဖျိးဒီးကျဲဒီး ဒီးကၠီဝါတဲအီၤမ့ၢ်ဒ်မ့ၢ်နၤဒီးနတၢ်အံၤဒီးနမၤလၢမုၢ်နၤတၢ်ခံးဖဲလဲၣ်နၤ တၢ်တဲအီၤဖါတံၢ်, ဘၣ်မၤမုၢ်နၤတၢ်ခံးနၤ တၢ်တဲအီၤဖိဒိၣ် တၢ်သူၣ်ကိၢ်သးဂီၤခါအံၤတဲတဘၣ်နၤ, ဒီးကၠီဝါတဲအီၤမ့ၢ်န့ၣ်ဒီး တမံၤမံၤတမံၤမံၤဒီးဟဲလီၤဒီး လဲၤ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  ဟဲလီၤဆိမ့ၣ်အူဖးဆါလၢယဖါတံၢ်, ဖိဒိၣ်, ပှၤသုမၤကဲၤမ့ၣ်အူန့ၣ် အဝဲကဲၤဒိၣ်တလၢဆဲးဘၣ်ဖါတံၢ်မဲာ်သၣ်ချံတမုာ်တယုၢ်ဘၣ်နၤ, ဒီးကၠီဝါတဲဒီး ဆဲးဘၣ်နသုမဲာ်သၣ်ချံမ့ၢ်တမုာ်မ့ၢ်တယုၢ်န့ၣ် မၤလၢတၢ်နၢထံးတရံးလံတကပၤမး တၢ်တဲအီၤဖါတံၢ် ဖါတံၢ်အိၣ်ညီဖဲလဲၣ်တဲဝဲဒၣ်, တမံၤမံၤတမံၤမံၤဟဲတုၤလံဒီး တၢ်ကိၢ်တၢ်ဂီၤတအိၣ်လၢၤဘၣ် တၢ်တဲအီၤဖိဒိၣ်, ဒီးကၠီဝါတၢ်တဲအီၤမၤက့ၤန့ၣ်သ့ဝဲလဲၣ်ဖါတံၢ်, ခံမံၤတမံၤန့ၣ် နသူၣ်အိၣ်လၢပာ်ဒီး မုၢ်နၤတၢ်ခံးဒီးဘီသိၣ်တၢ်ကဝဲၤ ဒီးဂံၢ်သ့ၣ်တၢ်ဘီဒီးပ့ၢ်ဘၣ်, ပ့ၢ်ဘၣ်နီတမံၤဘၣ်တဲဝဲဒၣ်ဖါဖိဒိၣ်, တဘျီန့ၣ် ကၠီဝါတၢ်တဲအီၤဒ်လဲၣ်ဒ်လဲၣ်ဟဲလီၤလၢဒီး တၢ်တဲအီၤဖါတံၢ် လဲၤလီၤညီဘၣ်ဖိဒိၣ်, ဒီးကၠီဝါတဲအီၤဒီး တမံၤတမံၤဒီး နမ့ၢ်တဟဲလီၤဘၣ်လဲၤထီၣ်လၢနအိၣ်ဧါ, ဒီးဟဲထီၣ်လၢၤတၢ်တဲအီၤ, ကၠီဝါန့ၣ်ဂဲၤထၢၣ်ရဲၣ် ကၠီဝါန့ၣ်ကျဲၤကျဲၤခိၣ်လံနၤ, ဟ့ၣ်ဝဲဆဲးလၢသးမ့ၢ်ခးန့ၣ် နသုခးယဝံၤလီၤ, ကၠီဝါန့ၣ်ကၠီထီၣ်ဒီးချံတခိၣ်န့ၣ်, ကၠီဝါန့ၣ်ကၠီထီၣ်ချံလၢပလီၢ်တၢ်တဲအီၤဖိဒိၣ်, တနဟဲထီၣ်လၢပအိၣ်ဒီးနကၠီလၢချံလၢပျၢ်ပလီၢ် ဝဲဘၣ်ပလီၢ်ပဒီက့ၤ ဖဲတၢ်ခိၣ်တၢ်ဃၢၤအံၤ ပငုဘၣ်ယၤအိၣ်ဒီးဘီသိၣ်တဒု, ကုကုဒီး တၢ်မ့ၢ်ဟဲပှီၤန့ၣ်သုကပျးကယၤဒီး ပခးန့ၢ်နသုဘၣ်မးတၢ်တဲအီၤ, တလိၣ်ဘၣ်တလိၣ်ဘၣ်ဖိဒိၣ်, တၢ်သုမၤကဲၤလီၤမ့ၣ်အူဖးဒိၣ်လံဒီး တၢ်ဟဲဆဲးဘူၣ်နီတစဲးဝဲလဲၣ်, တဲဖဲန့ၣ်ကတၢၢ်ဒီး ကၠီဝါန့ၣ် လဲၤတဘိတယံၤန့ၣ် သူဒီးချံန့ၣ် ခါညါ ဘၣ်ဝဲဖဲန့ၣ် တၢ်မဲာ်ညါကတၢၢ်န့ၣ် တဝီသးပှၢ်န့ၣ် ပာ်အူဒီး ပှၤကိးပသူလီၤနၤဧၢ, ပှၤလၢန့ၣ်ခံဂၤန့ၣ် ခးဝဲလၢန့ၣ် ဒုန့ၣ် ဆိက့ၤန့ၣ် ဖံဧါ ဖိန့ၣ် အိၣ်ဆီဒၢလီၤပ့ၤ, ဘၣ်ဃးဒီးလၢန့ၣ် တခါဒီးလီၤပ့ၤနၤ, ဖဲန့ၣ် တၢ်ကိးပသူသီၣ်ဒီးလံ, ကိးပသူကိးပတီၤသီၣ်ဒီး မ့ၢ်မတၤဒုလဲၣ်သ့ၣ်ညါဘၣ်ဝ့ၢ်, လဲၤမၤညါသူသူလၢန့ၣ် ခံဂၤသၢဂၤန့ၣ် နီၢ်သးယနၤ, လၢနီၢ်သးန့ၣ် ကၠီဝါ ကၠီဖုခီၣ် ကၠီကၠီၤပၤ ဃိးတိၢ်ပျိၢ်တပျးကျဲန့ၣ် ယဲၢ်ဂၤန့ၣ် ပှၤတၢ်တွဲအသူဒီးချံန့ၣ် ပှ့ၢ်ခးလီၤဖဲန့ၣ် ခးဖဲန့ၣ် ကိးပသူကိးပတီၤဒီးဖဲန့ၣ်, ဖံဧါ ဖိန့ၣ်ရ့လီၤဖဲန့ၣ် ပရီ ကမၤ ဖံဧါ ဖိန့ၣ် အိၣ်ညါဂၢၢ်တ့ၢ်, အိၣ်ဝဲဂၢၢ်တ့ၢ် ဖဲပလီၢ်န့ၣ် အဝဲသ့ၣ်န့ၣ် တၢ်ခံဂၤန့ၣ် အတၢ်က့ၤဆီတလဲသးလၢဘီသိၣ်ဖးဒိၣ်ခံဒုနၤဧၢ, တဘျီန့ၣ်ဒီး ကၠီတိၢ်ပျိၢ်ကွၢ်ဃီဒီး တၢ်ခံဒုဘီသိၣ်ယလီၤမနီၤ တၢ်တဲအီၤခွါ, ဝါ လၢကျိၤလၢကျါတဘီၣ်ဒီးကဟဲလီၤလံၤန့ၢ်တၢ်က့နၤဧၢ လီၤလံၤဒ်လီၤလံၤလၢပှၤခါဃၢၤနၤဧၢ ကၠီဝါတဲအီၤ, မ့ၢ်ဒ်သိးလၢပှၤဒီး တလဲၣ်တလိၣ်ဟဲလီၤလံၤဟဲဖှိးခါဆူၣ်ဘၣ်, ကၠီဝါဒီးဖှဲးဆံနၢ်ကသ့ၣ်တၢ်တွဲဟးယံာ်ထီၣ်ယံာ်ထီၣ်လီၤန့ၣ် ခါဆူၣ်ခါမၤထီယလီၤနၤဧၢ တဲအဖိစၢ်န့ၣ်, ဟိနၤကွၢ်ဘီသိၣ်ခံဒုန့ၣ် တၢ်သံအဝဲန့ၣ်ပူကနံၤ, ဝါတဘျီန့ၣ် တၢ်တွဲမ့ၢ်ဘၣ်ဃးလၢ ကၠီဝါန့ၣ် ကွၢ်ဃီဒီးဖျီၣ်ဒီးဖုဒဲး တမံၤမံၤသုမ့ၢ်ဘၣ်သးက့ၤမံဆိဒီးက့ၤမံဆိတခီ တၢ်တဲအီၤ, သုမံန့ၢ်ဒီးနၣ်ရံၣ်ခံနၣ်ရံၣ်ဒဲး မ့ၢ်ပသၢပကအိၣ်ခိးတဲဝဲဒၣ် တဘျီန့ၣ်လၢအသၢန့ၣ် က့ၤတီၢ်လီၤဒီးမံလီၤနၤ, မံ မံ မံလၢန့ၣ်ခံဂၤသၢဂၤန့ၣ် အိၣ်ခိး အိၣ်ခိး အိၣ်ခိးပၢၢ်တုၤလၢမုၢ်ဝါထီၣ်နၤ, ပှၤပၢၢ်တုၤလၢမုၢ်ဝါထီၣ်တုၤန့ၣ် ပှၤဆီမံၤအိၣ်အိၣ်ထိၣ်ဖိလံၤဖိတၢ်အုးတၢ်သီၣ်ပှၤကမဲာ်စံၣ်စိၤမုာ်မး, ကၠီဝါတဲပှၤကဲကဲကဲ တၢ်ခံဒုဒ်လဲၤထုးထီၣ်က့ၤပျၢ်ဘိ လဲၤထုးထီၣ်က့ၤဝဲတဂၤလၢပျၢ်ဘိ တဂၤလၢပျၢ်ဘိန့ၣ် ပှၤကၠီဝါတၢ်လၢတဘိန့ၣ် လါညါဖဲန့ၣ် ခိၣ်သၣ်ဃုန့ၣ် ဖျိလၢဝါနၤဧၢ ပြံဝဲဘီသိၣ်ခံဒု ပှၤထုးထီၣ်က့ၤဝဲအချံဘိပျၢ်ဘိဝံၤလီၤန့ၣ် ကၠီဝါတၢ်တဲအီၤကဲဖုဒဲး, အံၤဒုးတုၤလၢပမ့ၢ်ဟဲက့ၤကျဲန့ၣ် ပတဟဲက့ၤဖဲတၢ်တဘိလၢၤဘၣ်, ပကတရံးက့ၤလၢန့ၣ်နကပၤန့ၣ်, ဘၣ်မနုၤတၢ်တဘိဒီး ပဟဲလူၤပျံၤဝဲဖုသးပှၢ်တၢ်ဒီး မ့ၢ်က့ၤကတုၤကလဲၤလဲၤကတုၤဖဲလဲၣ်ဒီး တယာ်တဘၣ်လၢၤဘၣ်နၤ, ကဲ အံၤဒုး မ့ၢ်ဘၣ်ဃးတၢ်အီၣ်တၢ်အီလၢအဂုၤအဂၤလီၤတိၢ်လီၤဆီတအိၣ်နီတမံၤဘၣ်, ပကဘၣ်ဖျိးဆူမဲာ်ညါလီၤ, ဘၣ်ဒီးမ့ၢ်ဘၣ်ကိးနီၣ်တသီခံသီသၢသီဒုးသုကိးကဲလီၤမ့ၢ်ဧါ န့ၣ်ခံဂၤသၢဂၤန့ၣ် ကွၢ်သးမဲာ်သၣ်ကျံးကျါ ကိးကဲလီၤ ကိးကဲလီၤ တၢ်တဲအီၤခွါ, ဘၣ်ဒီးမ့ၢ်ဘၣ် ကၠီဧၢ, ကဲထီၣ်ပိာ်ခွါလီၤဒီး တသီခံသီဒုးကိးကဲလီၤဒီး တဲဝဲ, တၢ်မၤက့ၤဒီးလၢကျဲဆၢပူၤတီၤ မ့ၢ်ထံၣ်တၢ်ဟိတၢ်ဃီဒီး မ့ၢ်ဘၣ်မၤဟၢဖၢဆၣ်ဒီး ဘၣ်မၤညီနီၣ်တမစးခံမစးနၤ တဲဝဲနံၤဒ်အံၤန့ၣ် အီၣ်က့ၤဝဲထံဖိနိဖိန့ၣ် ဝံၤလီၤန့ၣ် ပှၤတၢ်တွဲထွဲဒီးအခီၣ်န့ၣ် ကွၢ်ဃီတၢ်ဃဲ ဃဲဃဲဒီးလူၤပျံၤဒီးဝဲဖဲ ဘီသိၣ်မဟါနၤကီးတၢ်တဒုန့ၣ် အတၢ်ခီလီၢ်န့ၣ် က့ၤလိာ်ဒီးဖဲန့ၣ်က့လီၤနၤဧၢ, တဘျီန့ၣ်ဝဲလဲၤလူၤပျံၤနၤ, လဲၤလူၤပျံၤဒီးလဲၤလူၤပျံၤ, လဲၤလူၤပျံၤဒီးလဲၤလူၤပျံၤနၤဧၢ, လီၤညါဒီဒီနံၤမူထူမူဃ့ၢ်မးက့လီၤနၤဧၢ ပှၤန့ၣ်တၢ်န့ၣ်လီၤအါအီယဲနၤဒီး ကၠီဝါန့ၣ်ဒီး ဘၣ်မနုၤဃိလဲၣ် ဆိကမိၣ်တၢ်ဒီးပှၢ်မုၢ်သီထိပူၤ ပှၢ်ဖးဒိၣ်ညါဒီး တၢ်ဖိတၢ်လံၤသ့ၣ်မတၤန့ၣ် ဘၣ်ယၤ တချုးဟဲတုၤဘၣ်ဃးဒီး ထိၣ်မံၤဆီမံၤသ့ၣ်မတၤဒီး နၢ်ဟူမးအကလုၢ်ကထါမး ဟဲတုၤဒီးတထံၣ်လၢဆၣ်ဖိကီၢ်ဖိ မ့ၢ်တၢ်ကစူၤကစၢ်န့ၣ်တသ့ဒၣ်ဘၣ်မ့ၢ် အဝဲ မၤကဒါက့ၤဆၣ်ဖိကီၢ်ဖိမဲာ်သၣ်တကၠိကၠိဟါတၢ်န့ၣ်, ဘၣ်ဆၣ်သနာ်က့ဒီး ဘၣ်နီတမံၤဘၣ်, ကလူၤဒိၣ်ညါလၢအချုးလၢဆိကမိၣ်ဝဲ တဘျီန့ၣ် ဆဲးလဲၤကဒီးဆူညါန့ၣ်, ဆဲးလဲၤကဒီးဆူညါန့ၣ် တၢ်တွဲလွဲၤဒီးလံ, လွဲၤတလွဲၤ, လွဲၤတလွဲၤ, လွဲၤတလွဲၤနၤဧၢ, တဲဖိစၢ်န့ၣ် ပှၢ်လၢတကပၤနာ်က့သ့ၣ်ဒ်သိးလၢ သ့ၣ်ဖိဝၣ်ဖိလၢဒိၣ်ဒိၣ်မုၢ်မုၢ်လၢဒိၣ်ဒိၣ်ထီထီလၢကတဲဒဲဖိကၠီဒီး အတၢ်တအိၣ်ယံၤဘၣ်နၤ, တၢ်မၤဒ်လဲၣ်ဒ်လဲၣ်ဂ့ၤ မ့ၢ်တတိၢ်တၢ်နီတမံၤဒီး မ့ၢ်ဘၣ်ခိးဒီး ကဘၣ်မ့ၢ်ဘၣ်မံဒီး ကဘၣ်မံဖဲကီၢ်လီၤဒဲးလီၤဆိကမိၣ်ဝဲ, တဘျီန့ၣ်လွဲၤ လွဲၤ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 မုၢ်ဘၣ်လီၤလံ, အိၣ်တက့ၤလၢမုၢ်ကလီၤနုာ်လၢကစၢၢ်ချၢလီၤ. ကၠီဝါန့ၣ် စၢ်ကွၢ်ကဒီးတၢ်ဃဲ ဃဲဃဲကဲပုၢ်ဒ့, မုၢ်ဘၣ်လီၤကဒီးတဟါလံတဲဝဲဒၣ်, ကဖီတဲအီၤတၢ်ဒီး တၢ်ဂုၤတၢ်ဂၤတၢ်ဖံးတၢ်ညၣ်တအိၣ်နီတမံၤဘၣ်, ဘၣ်မံလီၤဘဲကဒီးဟၢဖၢက့လီၤတဲဝဲဒၣ်, ဒီးဟဲဒၣ်လၢကျဲဆၢပူၤတီၤဒီး ဟဲဒၣ်ဒီဒီနံၤညါအံၤ, ထိၣ်ဖိလံၣ်ဖိဒီးဘၣ်ယၤကလုၢ်သီဒီး လဲၤဘူးထီၣ်ဘူးထီၣ်ဒီး အဝဲလီၤမၢ်လၢတၢ်ဘၢၣ်စၢၤဂၤတ့ၢ်အတဘၣ်နၤ, ကဲကဲ မၤပျီက့ၤလီၢ်မၤပျီက့ၤကျဲတခီ ဃုကျီန့ၢ်ဝဲသ့ၣ်မုၢ်ဝၣ်ဖိ, တၢ်တနၤညါဒီး ပကမံနီၤဖဲလီၤ, တၢ်ခီလီၢ်ခါဒီး မ့ၢ်က့ၤကတုၤလဲၤက့ၤတုၤဒီးက့ဖဲလဲၣ်နၤ, ဝဲလၢန့ၣ်တပှဲၤန့ၣ် တၢ်တဲဝဲလဲၤဃုဒီးဝဲသ့ၣ်မုၢ်ဝၣ်ဘိလံ, နဟဲက့ၤစၢၤပာ်ပူလီၤ ယဟဲက့ၤစၢၤပာ်ပူနီၤနၤ, ပှၢ်နီၤတၢ်တဲဝဲတဘျီညါန့ၣ် ကၠီဝါန့ၣ် ထုးထီၣ်ဒီးဒီတဘ့ၣ်နီၤလီၤလံ, ကဝီၤလီၤစ့ကွီၤန့ၣ်သၢကထြၢနၤ တၢ်တဲဝဲဒၣ် ပှၤကဝီၤလီၤဝဲစ့ကွီၤသၢကထၢဝံၤလီၤန့ၣ် ဒီးကၠီဝါန့ၣ်ရိးဖဲလၢတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤန့ၣ် ဒွးလၢတၢ်တနးဂီၢ်ဒီး ဘၣ်ဒီးတၢ်မ့ၢ်ဟဲဂဲၤကဒီးဒီး အိၣ်ဒီးစ့ကွီၤသၢကထၢယဲဒီး တမ့ၢ်လၢတၢ်ဟဲဂဲၤအီၤန့ၢ်ယဘၣ်. ကၠီဝါန့ၣ်အိၣ်လၢသးပူၤဃဲ ကၠီဝါန့ၣ်ကနၣ်တ့ၢ်တၢ် ပှၤလၢန့ၣ်တဖှဲးန့ၣ် ဒီးဖံအဖိဒီးဖဲန့ၣ်လူၤဆ့မၤဆ့လံ မၤကဲၤလီၤဝဲမ့ၣ်အူဖးဆါဖဲန့ၣ်တပူၤနၤဧၢ, တဘျီန့ၣ် ဆ့ၣ်နီၤတဲတကိးဒၣ်တကူသ့ၣ်န့ၣ်, ဆ့ၣ်နီၤတဲတကိးဒၣ်ဖဲန့ၣ် နံၤနူၤ နံၤနူၤန့ၣ် ကဘၣ်လၢဖဲန့ၣ် 7 နၣ်ရံၣ်လံနၤဧၢ, ဘၣ်ဖဲန့ၣ် 7 နၣ်ရံၣ်န့ၣ် တၢ်တွဲအပှၤ မ့မ့ၢ်ဘၣ်ဃးလၢတပျၢ်ကျဲတဂၤန့ၣ် တပျၢ်ကျဲဒီးယဲနၤ ဘၣ်သးလဲၤဖှံလဲၤဃၢဒီးဃဲဃဲဒီးယဲနၤ တၢ်န့ၣ်, ဝဲနၤကွၢ်ဟဲခွဲခွါ ဝဲနၤတၢ်တဲဒၣ်ယၤ တၢ်မိၣ်လဲၤဖှံသးတမီၤနၤ, လဲၤက့ၤသးထံၣ်မီၤနၤ, ဒီးကၠီဝါကွၢ်ဃီဒီးကဲ ဒီး ပုၢ်ဒီးဖုခီၣ်, ဒီးအဝဲကိးထီၣ်ဖဲန့ၣ်တဖှဲးန့ၣ် တၢ်ဖဲန့ၣ်သၢဂၤလွံၢ်ဂၤန့ၣ်, အဝဲလဲၤတၢ်ဖုခီၣ်တဂၤ, ဒီးကၠီကၠီဖးဃုာ်တဂၤ, ဒီးတိၢ်ပျိတဂၤ, သၢဂၤန့ၣ် တၢ်တဲဝဲဒၣ်လဲၤစၢၤတၢ်တပျၢ်ကျဲန့ၣ်, မ့ၢ်ကၠီဝါဒီးအိၣ်ခိးဒၣ်ဖဲသ့ၣ်ခီၣ်ထံး မ့ၣ်အူပူၤခီၣ်ထံးန့ၣ် အိၣ်ခိးဝဲဒၣ်ဒီး ကၠီကညီခံဂၤန့ၣ်, တၢ်မ့ၢ်ကၠီကညီဒီး တၢ်တဲဝဲဒၣ်ဒီးတၢ်အချံအပျၢ်ခးတကျၢၤမနုၤတကျၢၤဒီးတပာ်ယီၤလံဘၣ်ဒီးခးကၠီဖဲတၢ်ခိၣ်ကၠူမနုၤကၠူယဲန့ၣ်လၢသ့ တဘျီန့ၣ်တၢ်တဲမ့မ့ၢ်လၢ ကၠီအဝဲဒၣ်ပကတဲမးကၠီ အဝဲဒၣ် တပျၢ်ကျဲန့ၣ် လဲၤလီၤလဲၤထီၣ်တုၤဖဲဆံချၢလီၤဒီး လၢန့ၣ်ခံဂၤသၢန့ၣ် ထီၣ်အိၣ်ခိးဖဲဆံချၢဝၣ်ခီန့ၣ် တခါဖဲန့ၣ်ခံခါသၢခါ, တၢ်မ့ၢ်လၢတပျၢ်ကျဲန့ၣ် လဲၤဝဲဒၣ်လၢတၢ်ကတီၢ်ထံးလၢတၢ်ခဲကျါတစဲးဖိနၤဧၢ, လဲၤပျၢ်လီၤဖဲန့ၣ်သီၣ်ရီၤ ရီၤရီၤ ဖဲန့ၣ်သတူၢ်လီၤန့ၣ်, တၢ်တသီၣ်တၢ်တသဲန့ၣ် လၢ တၢ်တဲဝဲဒၣ်သ့ၣ်က့ၤတၢ်ညိလီၤသးညါထီ ညိလီၤတၢ်တခါန့ၣ် တၢ်တဲဝဲဒၣ် ညိလီၤလၢ တကၠီၤန့ၣ်လီၤတဲာ်သီၣ်တမီၢ်န့ၣ်ဒီး ဖးဃၢညါနၤဧၢ, ဖးညါသူယုၢ်တဒုနၤ မ့ၢ်မနုၤလဲၣ်မနုၤလီၤဒဲးတဘၣ်နၤ, ပာ်ပျဲယၤလီၤဖဲ ကၠီ ဝဲဒၣ်တပျၢ်ကျဲခိၣ်သၣ်ဃံန့ၣ် ပာ်တၢ်ကျီၤလီၤခိၣ်သၣ်ဃံန့ၣ် ဝံၤလီၤသးဃီပာ် ဝ့ၢ်ခွါ တိၢ်တိၢ်မၤစၢၤက့ၤ မၤစၢၤက့ၤနၤ တကၠိဖိန့ၣ် တၢ်ပျဲဒီးမ့ၢ်အစုအခီၣ် တၢ်ဟဲက့ၤတဝံၤအီၤလံနၤ တၢ်ဟဲက့ၤက့ၤကၠီလံနၤ, ဝါဖဲန့ၣ်ကိးပသူလံ မၤစၢၤထံ မၤစၢၤထံနၤ, ဝဲတဘျီန့ၣ် တၢ်ဝဲဝံၤလဲၤပျၢ်ဘိမနုၤဘိယလဲၣ်အီၤန့ၣ် ဝ့ၢ်ပျၢ်ဘိန့ၣ် တၢ်တဲဒၣ်လီၤ ပြံလီၤပြၢလီၤတဲာ်ကျါနၤဧၢ, တဘျီန့ၣ်ကၠီဝါဒီးကၠီကညီန့ၣ်ဂဲၤထၢၣ်ရီၤနၤ လဲၤစံၣ်ဃီၤပြီပြီပြီတဝဲဒၣ်, တလၢန့ၣ်တဂၤမီၢ်ကိးပသူကိးပတီၤမီၢ်လီၤ ဟ့ လၢန့ၣ်တဂၤဒုး တွဲနကနၣ်ထံ တွဲတၢ်ကၠီၤလံ မ့ၢ်မတၤဒုးတဒုးလၢဒုးတယၤတဘၣ်ဘၣ်နၤ သိယုၢ်နၤ ညီလီၤလၢသ့ၣ်ခံန့ၣ်, ကၠီဝါကနၣ်ဝဲတၢ်ကလုၢ်န့ၣ်သီၣ်ယံၤထီၣ် ယံၤထီၣ်လၢကလၢကတဒၢလီၤ နဒီးမုၢ်နၤတၢ်ခံးယဲဒုးသးအံၣ်အဲၣ်အံၣ်အဲၣ်ယဲနၤဧၢ, ဒီးမုၢ်နၤတၢ်ခံးဒီးထံၣ်ပူၤနၢကျဲဒုးဖျါဝဲက့ၤက့ၤပီၤပီၤက့ၤက့ၤပီၤဒုးကဲ, တၢ်ဃုထၢဒုးကၢ်ဃၢၤတအိၣ်လၢၤဘၣ် တၢ်တဲအီၤခွါသ့ၣ် ပုၢ်ဒ့သ့ၣ်, ပကဘၣ်လူၤတဘျီဃီလီၤ အံၤဒုးမၤယံာ်ယံာ်ဒုးတပ့ၢ်ဘၣ် ကဲပလူၤတခီတဝဲဒၣ် ဝဲတဘျီန့ၣ် တၢ်တဲဝဲတကူၣ်သ့ၣ်န့ၣ် က့လူၤလံနၤ, ပှၤက့လူၤဒီးက့လူၤ က့လူၤဒီးက့လူၤနၤ, ပှၤတၢ်တဲလၢပှၢ်ပူၤမနၤပူၤယဲန့ၣ်ဒီး ဒီးမုၢ်နၤတၢ်ခံးယဲန့ၣ်, မဲာ်သၣ်ဘၣ်ဖျ့ဘၣ်ပၢၤဖျ့ဒီးသ့ၣ်ဒ့ဝၣ်ဒ့န့ၣ် လဲၤမၤဃ့ဃ့ဃ့နၤဧၢ, ကိၢ်ကိၢ်ဖးနၤသ့ၣ်ဘၣ်နီတမံၤဘၣ်, လဲၤစံၣ်ဖျဲၣ်ထီၣ်ဖျဲၣ်နၤန့ၣ် ပှၤနၢ်ဟူထီၣ်လၢန့ၣ်တဂၤန့ၣ် အကလုၢ်န့ၣ်သီၣ်ဒိၣ်ထီၣ်ဒိၣ်ထီၣ်ယလီၤ ဘူးထီၣ်ဘူးထီၣ်န့ၣ်, ကၠိဖိန့ၣ်ဒၣ် ပှဲၤတၢ်က့ၤတွံၢ်ဒ်န့ၣ် ကလုၢ်န့ၣ်ကိးပသူပူၤထံပူၤထံနၤ ကၠီဖိန့ၣ် တၢ်တဲဝဲ ပှၤလၢန့ၣ် လွံၢ်အယဲၢ်အီၤန့ၣ် လူၤဒီးလူၤ လူၤဒီးလူၤ လူၤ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  တၢ်တဲဝဲကပှၤ တဖံးအဖိညါက့ တၢ်လူၤန့ၣ် ဖးယံာ်ညါယဲနၤ, လဲၤလဲၤလဲၤတဖံးအဖိန့ၣ် တၢ်အိၣ်မၤဘှ့ၣ်န့ၣ်ပြး တၢ်တသီၣ်တၢ်တသဲလၢ ဟ့ၣ် ကၠီဝါကနၣ်ထံတၢ်ဃဲးဃဲးဖဲလဲၣ်, ပုၢ်ဒ့ခွါ, သုကနၣ်စၢၤယၤထံ လၢတၢ်ခိၣ်တၢ်ဃၢၤမ့ၢ်တၢ်သီမံၤမံၤဒီး တၢ်စံၣ်သီၣ်စံၣ်တွံၢ်တၢ်ကၠီၤတၢ်ခါန့ၣ် ကနၣ်ဃဲးဃဲးတသီၣ်လၢၤဘၣ်နၤ အၢဒီး တၢ်တဒုန့ၣ် ဘၣ်ယၤဟဲတုၤဝဲတၢ်လီၢ်ဖဲတခွဲးတခွါအံၤဒီး မ့ၢ်လဲၤလီၤကျဲက့ဖဲလဲၣ်နၤ, တဘျီန့ၣ် ကၠီဝါစိာ်လီၤခိၣ်ကွၢ်လီၤလၢ သ့ၣ်ခီၣ်ထံးဝၣ်ခီၣ်ထံးန့ၣ်, မၤတၢ်လၢမ့ၣ်အူဖဲန့ၣ်တခံဘိ ကွၢ်တၢ်ဃဲးဃဲးအၢ, တၢ်ခီၣ်လီၢ်န့ၣ် တၢ်သွံၣ်လီၤကၠီန့ၣ် ဟဲက့ၤတုၤဝဲအံၤဒီး အတၢ်လီၤမၢ်ဖဲ မ့ၢ်ဘၣ်ဧါ ထိၣ်လီၤမၢ်သးန့ၣ်ဒ်တမ့ၢ်ဘၣ်တမ့ၢ်ဘၣ်, တဘျီန့ၣ် အဝဲလဲၤဒီးဖဲဆူမဲာ်ညါတကၢးန့ၣ် ထိၣ်အသ့ၣ်ဖဲန့ၣ်တခိၣ် ဖးဒိၣ်ဖိညါက့နၤ, အခီၣ်ထံးန့ၣ် နီၣ်ဘျ့ၣ်မနုၤဘျ့ၣ် သ့ၣ်ထူၣ်ကပၤန့ၣ်ဒီး တၢ်သွံၣ်ကဲယ့ၤ, ဒ်သိးလၢပကတဲမးသ့ၣ်ဒီး အဘ့ၣ်န့ၣ်ဒီး ဘ့ၣ်ဘျိးကုဘျိးအိၣ်ယ့ၤနၤ, ကၠီဝါန့ၣ် ဆဲးလီၤဝဲမ့ၣ်အူခံဝဲန့ၣ် ကၠီ အတၢ်ကပီၤဒ်တမ့ၢ်ကပီၤထဲန့ၣ်တဘၣ်, ဘိဖိဆံးယ့ၢ်လီၤဒီး, တဘျီန့ၣ် ဖါပျဲၢ်တဖှဲးန့ၣ် ကွၢ်တၢ်လၢသ့ၣ်ခံန့ၣ် တကၠိဖိန့ၣ် ပှၢ်ကၠီဝါကိာ်ပူၤအိးထီၣ်ယမးနၤဧၢ ဖုခီၣ်ဒီးတပျၢ်ကျဲ, ဖုခီၣ်ဒီးကၠီကၠီဖးဃၢၤဒီးတိပျိဒီးကၠီကညီန့ၣ် ဖျီၣ်တၢ်တဲအီၤကၠီခွါ, ဘၣ်မနုၤလီၤ, ကၠီဝါတဲတၢ်နီတမံၤ ကွၢ်ဒီးလၢကၠီဝါကွၢ်ဒီးလၢသ့ၣ်ခံလၢလၢန့ၣ်တဖှဲးန့ၣ် ကွၢ်ထီၣ်ဖဲသ့ၣ်ခံနၤ, လၢကွၢ်ထီၣ်သ့ၣ်ခံဒီး ထံၣ်ဝဲတၢ်သူယုၢ်တဒုန့ၣ် တၢ်ကွၢ်လီၤညါမုၢ်တဟၢ ယၤဖိန့ၣ် ကၠီဝါန့ၣ် ကိးဒီးကဲပုၢ်ဒ့, တၢ်တဒုန့ၣ်ဒုးနီၣ်တပြံဘၣ်နၤဧၢ, တဲသ့ၣ်တခိၣ်တမ့ၢ်လၢဒိၣ်ထဲန့ၣ်ဘၣ် စံၣ်ခူသူၣ်နီၣ်ဂံၢ်တမ့ၢ်ဘၢဘၣ်, သူတပာ်သုချံသုပျီတခီတဲဝဲဒၣ်, မ့ၢ်ကၠီသူကၠီဝါ မတၤဒုးလၢတကလုာ်လၢတၢ်ဝံတၢ်နါသံမးတဲဝဲဒၣ်, မ့ၢ်ဘၣ်တိၢ်ဒုးဘၣ်တိၢ်လီၤတဲဝဲဒၣ်, ဟ့ နကၠီဖုခီၣ်ကၠီကၠီဖးဃုာ်ဒီးတဲဒီးတမ့ၢ်ဘၣ်ကၠီဧၢ, ခုဒီးကဘၣ်ဒီးလၢဝဲတဂၤဒီး, ဘၣ်ပျးလဲၣ်နၤဒီး နကွၢ်ဒၣ်အိၣ်ဒၣ်တဒုသူယုာ်လဲၣ်, တထံၣ်လၢအကၠီအကၠီတၢ်တနီတမံၤဒီး, ကဲကဲကဲတဲဝဲ, တဲတဲကမ့ၢ်မၢသုခးန့ၣ်ခး, ကကွၢ်လၢပိာ်ဆါဒီး, မ့ၢ်ဘၣ်ဃးလၢတပျးကျဲဒ်တအိၣ်ဖဲသ့ၣ်ခံဘၣ်တဲဝဲဒၣ်, မ့ၢ်တၢ်ကတၢၢ်လၢကျဲစၢၢ်ပူၤတီၤတကၠိၣ်ကၠိၣ်ဟါ, ကဲ, တကၠိဖိန့ၣ်, အပျဲၢ်န့ၣ်သူလီၤချ့လံ, မၤလီၤလၢကၠိအဲဘိန့ၣ် မၤလီၤလၢစုသူန့ၣ် တဲဝဲဒၣ်တၢ်ကၢ်စုတၢ်ပျၢ်န့ၣ် ကခးလၢတထံၣ်ဃီန့ၣ်လွဲၤယလီၤ, တဲဒီးခးလၢာ်ပျၢ်ဘိ ခးခံဝီဝီသၢဝီခးတမုာ်ခးတယုၢ်ဘၣ်နၤ ပှၤ, တဘျီန့ၣ် တၢ်တဲဖဲန့ၣ်တကတီၢ်ဃီန့ၣ် ပှၤတၢ်တဲသၢဂၤလွံၢ်ဂၤန့ၣ် သူဒီးချံဘၣ်ဘၣ်န့ၣ် ဖးပျဲၢ်ပညိၣ်ထီၣ်လိၤလိၤ ဝဲဖဲသ့ၣ်ခံန့ၣ်, တၢ်တဒုန့ၣ် ကွၢ်လီၤတၢ်မၢတဟၢ ဘၣ်ဒီးတကျၢၤတၢ်ယဲဘၣ်နၤဧၢ ပှၤပညိၣ်ထီၣ်လၢချံန့ၣ် တဖျၢၣ်ဖိန့ၣ် ပှၤပှၤပျၢ်န့ၣ် ကဲပုၢ်ဒ့ခး ဝဲဖဲန့ၣ်တဘျီန့ၣ် တၢ်လဲၤညါဖဲန့ၣ် ဝဲကွၢ်ပှၤသူလံ, ကွၢ်ပှၤသူန့ၣ် တၢ်တဲဝဲဒၣ်, ဝဲကလီၤတဲာ်ဒီး အစုန့ၣ်ပျ့ၢ်ဝဲဒၣ်သ့ၣ်ဒ့ဖဲန့ၣ်တကပၤနၤ, ဝဲကၠီဝါကွၢ်အါ ပျ့ၢ်ဒီးလီၤတဲာ်လံဒီး ပျ့ၢ်ဒီးဖဲန့ၣ်ချုးတကပၤဒီး ကၠီဝါန့ၣ်သူဒီးချံန့ၣ် ကၠီဝါခးတီတီဖဲစုဒ့ကီးန့ၣ် ပြးန့ၣ် ဝဲကွၢ်ပှၤသူလီၤတဲာ်ညါ ဘၣ် ခးမထူခးမတ့ၢ်ဖဲန့ၣ် ခံထံၣ်သၢထံၣ် ထီၣ်ညါကျိၤတဲာ် သံဝဲဒၣ်ဖဲန့ၣ်, ဝဲဘျီန့ၣ် ဝဲသ့ၣ်လဲၤဘိးဃီကွၢ်ဃီအပှၤ, တၢ်ဒုးယဖးဒိၣ်ဒီးတဒုညါမၢ်, ဒီးတၢ်တဒုအဒိၣ်ရၤလဲၣ်နၤ, တဘျီန့ၣ် ကၠီဝါကွၢ်ဃီဃဲဃဲအၢထီၣ် တၢ်ဒုးဒီးတပြံယိာ်တဒုယိာ်ဘၣ်နၤ, ယိာ်လၢအဂုၤအဂၤဒီးထံၣ်ဘၣ်ဒုးဒိၣ်ဒုးဒိၣ်အိၣ်ညါ ဒီးတၢ်ဒုးလီၤဆီရၤလဲၣ်ဒီး ဆိကမိၣ်သးလၢတၢ်ဝံတၢ်နါ ကွၢ်လီၤဝဲဃဲဃဲမ့ၢ်ကွၢ်ဒီး အတၢ်ဒုးတမ့ၢ်လၢတၢ်ဝံတၢ်နါက့ဘၣ်ဘၣ်ဒီးတဲအဖိစါန့ၣ်, ဟ့, ဒီးတၢ်တဒုဒုးဟဲက့ၤတုၤဖဲဒီး ထီၣ်ဖဲသ့ၣ်ခံဝဲဒီး မ့ၢ်လဲၤကွံာ်က့ၤပရၤဒီးဖဲလဲၣ်နၤ, ကိးကၠိလံနၤ, ဝ့ခွါ, ဝ့ခွါဧၢ, ကကိးဖဲန့ၣ်တဝီခံဝီ တနၢ်ဟူလၢတၢ်ကိးဆၢယံၤဘၣ်, ကဲကဲကဲ, မ့ၢ်ဘၣ်ဃးလၢ ကၠီဝါန့ၣ် ကွၢ်တၢ်ဖဲတၢ်ခိတၢ်ဃၢၤန့ၣ် လၢတၢ်နၢ်ပာ်ထံးဖဲန့ၣ်တကပၤန့ၣ် အိၣ်ဒီးသ့ၣ်ဖူဖးဒိၣ်ဖဲန့ၣ်တဖုနၤ အတၢ်ကူလီၤန့ၣ်, တမံၤမံၤန့ၣ် ပလဲၤကွၢ်တၢ်လၢနဘျးဖိတဲဝဲ, တဘျီန့ၣ် အဝဲလဲၤဃီၤဖြီး ဖြီး ဖြီး လၢဘိကတံန့ၣ် ကွၢ်သ့ၣ်ဖူခိၣ်န့ၣ် ကဲတၢ်သွံၣ်ဖဲန့ၣ်, ဘၣ်ဒီး တၢ်တဂၤအံၤတၢ်ကွဲးကၠိလၢသ့ၣ်ညါဘၣ်, ခီဂာ်ဖဲသ့ၣ်ဖူဝဲဖီမၤထီၣ်ခိၣ်ကွၢ်လီၤဒီး လၢန့ၣ်တဂၤန့ၣ် ပူကနံၤ ဖဲန့ၣ်တသီၣ်တသဲ ကသါကူနံၤ ကူနံၤကူနံၤ ဟ့, ခွါ, ခွါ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  ဂဲၤထီၣ်ဂဲၤထီၣ်, ပှၤပှၤကိးခံဝီဝီသၢဝီဒီးဝဲနီၣ်ထီၣ်သးယဲနၤ, ပှၤတုၤလၢနီၣ်ထီၣ်သးလီၤဒီးဖျီ ပှၤလိၤဃဲယီၢ်ဃဲလိၤဘျိယီၢ်ဘျိဒီတဂၤဒီး ကအုညါ တၢ်ညါဝဲထီၣ်လိၤညါဒီး ဝ့ၢ်ဒီးနတၢ်အံၤဖျီခွါ, မၤတၢ်ပိၢ်သးလီၤတၢ်အံၤ သုးလီၤပှီယူၤဒီတဂၤမး, အပှၤနီၤတဲဝဲဒၣ်, လဲၤဆံဆါတၢ်, တ့ချီဆၢဖိတဒုအိၣ်ဖျဲၣ်အိၣ်ဖျီၣ်တ့ၢ်အတဘၣ်နီၤ, ညီလီၤဖဲသ့ၣ်ခီၣ်ထံးဖးဖဲကျိၤဖဲသၣ်ကိၢ်သၣ်ဃံဒ်ဘူၣ်ကမူၤအီၤဒီး လီၤထီၣ်ခိၣ်ဖဲန့ၣ်ကၠီန့ၣ်, ဟဲက့ၤစံၣ်ကၠီသးမ့ၢ်တွံၢ်သးဒီးပှၤတ့ၢ်အဂ့ၤတဘၣ်လၢၤဒၣ် တဘျီန့ၣ်ဒီး တၢ်ဂ့ၤကျါဒီး ယယီၢ်ဒ့လၢန့ၣ် ယဒီအိၣ်က့ၤ ယပျ့ၢ်လၢချံဘိဖဲန့ၣ်တဘိန့ၣ်က့ၤ, တယဒီတဘ့ၣ်ချံဘိတဘိ, ကဆဲးလီၤဖဲန့ၣ် ကၠူကၠူကၠကိးပသူကိးပတီၤ ဟဲက့ၤတွံၢ်န့ၢ်ဆူၣ်ယၤတုၤဖဲဒီး ပှၤပျဲၢ်ကွံာ်ပဲဝဲဒ် ဂ့ၤလၢကသီၣ်ဃံတဘၣ်ဖျ့ဒီးသ့ၣ်ဖူတဖုဘၣ်, မ့ၢ်ဘၣ်ဖျ့ဝဲဒီးသ့ၣ်ဖူတဖုဒီး သုထံၣ်ဘၣ်ယၤလၢၤဘၣ်ခွါဧၢ, အံၤ မၤတပ့ၢ်လၢၤဘၣ် ကိၢ်ကိၢ်ဖးထီၣ်ဖးညါ တဲဝဲဒၣ်, ဒီးဖလီၢ်နၤအံၤမ့ၢ်န့ၣ် နထံၣ်ဒိၣ်လၢယၤ, လၢထံၣ်လဲၤထံၣ်ထါထံထဲဒီးဖဲလဲၣ်ကတၢၢ်တဲအီၤခွါ, တၢ်ဟဲက့ၤကၠီဝဲတွံၢ်ဝဲဘၢၣ်ဘၢၣ်န့ၣ် ပျၢ်ဘိမးတအိၣ်လၢၤဒီးလၢနဒၣ်အံၤ အိၣ်ဒီးက့ၤဝဲပီလၢၤတဲဝဲဒၣ်, ကဲကဲကဲ မ့ၢ်န့ၣ်မနုၤမ့ၢ်ကဲ, ပဒ့နၢ်မးထံၣ်အိၣ်တဂၤယၤတဲဝဲ, ထံၣ်အိၣ်ဝဲတဲဝဲဒၣ် အိၣ်ဒီးက့ၤတကပီၤအံၤလီၤ ဟဲစံၣ်လၢကျဲဒ်လီၤလူဘိကလၢာ်အီၤဒီးကၠီ တမံၤမံၤဒီးအံၤအိၣ်ထီၣ်ပှဲၤလီၤ ကဲမ့ၢ်န့ၣ်ဟဲကၠီလၢဒ်, ပှၤဟ့ၣ်လီၤဝဲကၠီဝဲန့ၣ် တဘျီန့ၣ်ကၠီဝဲန့ၣ် ရိးထီၣ်တၢ်အူတၢ်ပီလံ, ရိးတၢ်အူတၢ်ပီနံၤနူၤ နံၤနူၤနံၤနူၤန့ၣ် ပှၤလၢန့ၣ်တဂၤဒီး မဲာ်ထံပျၢ်မဲာ်နိပျၢ်ယလီၤနၤ လိဃဲယီၤဃဲဝဲဒီတဂၤန့ၣ် မဲာ်သၣ်ကွံာ်လံပာ် ကွံာ်လံပာ်ကၠီဒီး တဘျီန့ၣ် ကၠီဝဲန့ၣ် ရိးတၢ်အူတၢ်ပီန့ၣ် ဝံၤလံဧါ ဝံၤလံ ကၠီဝဲန့ၣ်အူလီၤဖဲထံအူအပီပူၤန့ၣ် ဝၣ်ပီပူၤန့ၣ် အူဖှၣ် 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 သၢဝီနၤ, တဘျီန့ၣ် ကၠီဝဲန့ၣ် ကမၢၤထီၣ်ထံဖဲန့ၣ်တကမၢၤ, လၢကမၢၤထီၣ်ထံဖဲန့ၣ်တကမၢၤန့ၣ် ကၠီဝဲအူလီၤညါ ဝၣ်အူလီၤဝဲအလိၤန့ၣ် ဝၣ်လၢန့ၣ်ရၤကိးပသူဝဲယလီၤနၤဧၢ, ဝၣ်တဖျၢၣ်ဖိန့ၣ် အတၢ်ပူၤလီၢ်ပူၤတ့ၢ်သံသိဒိမုၢ်နခါန့ၣ် အတၢ်ဟဲက့ၤဃ့ထီထီၣ်နၤဧၢ, အတၢ်ဟဲက့ၤပှၢ်ထီၣ်ကယီကယီကယီနၤဧၢ, ဝ့ၢ် တဘျီန့ၣ် အကစၢ်န့ၣ်သ့ၣ်လီၤမၢမးယနၤဧၢ, တၢ်ကိၢ်ကိၢ်ဖးန့ၣ်လီၤမးကဒၢကဒၢ, ပှၤမ့ၢ်ဘၣ်ဃးလၢတိပျိန့ၣ် ကွၢ်လီၤအၢတဝဲခွါ, ဝံၤဘၣ်ဒီးနတၢ်ကိၢ်ညီလၢသၢ ဖုနတၢ်သွံၣ်လီၤမနုၤလီၤဒ် နတၢ်သွံၣ်လီၤခါတုၤလံမၢနၤနၤ, ပှၢ်ထီၣ်တဘျီဃီမၢနတၢ်အံၤ, ပှၤဂ့ၤလၢနကိးခွါ ကၠီဝဲတၢ်အူတၢ်ပီအိၣ်နၤဧၢ, အဝဲမၤတၢ်န့ၢ်နတၢ်သွံၣ်တၢ်သွဲတဂၤတဲဝဲ ကၠီဝဲတၢ်တဲတၢ်ခါဒ်သးမၤတၢ်ယိယိဒ်လီၤတဲဝဲဒၣ်, တၢ်မၤခါန့ၣ်တူၢ်ဘၣ်ကလီၤခွါ, တူၢ်ဘၣ်ဒီးကိၢ်ညါဒီးကိၢ်လီၤကဲနၤ ပှၤလိၤဃဲယီၢ်ဃဲလိၤဆါယီၢ်ဆါဒီတဂၤ, တၢ်မၤဒီးတၢ်ပူၤလီၢ်ပူၤတဲာ်ဒီးမၤသးဟဲ, အ့ၣ်ပှၢ်တစဲးဒီး ဘၣ်နီတမံၤလၢၤဘၣ်တဲဝဲဒၣ် ကိးကဲလီၤကိးကဲလီၤတဲဝဲ, ပိာ်ခွါလီၤဒီး, မိၢ်တကိးလၢဖိမုၣ်နီတဘျီဒီး, ကဲမ့ၢ်န့ၣ်တမံၤတမံၤဒီးမၤတဘၣ်လၢၤဘၣ်နၤဧၢ, ကဲကဲကဲ ဃုပာ်န့ၢ်ဝဲသ့ၣ်မုၢ်ဝၣ်ဘိန့ၣ် မၤကဲၤလီၤဖဲသ့ၣ်ဖူတဖူအံၤအခီၣ်ထံးအူလီၤ, ခီတုၤလၢမုၢ်မ့ၢ်ဝါထီၣ်မး တၢ်တဲအီၤ, တဘျီန့ၣ်ဃုန့ၢ်သ့ၣ်မုၢ်ဝၣ်ဘိဖဲတၢ်ခိတၢ်ဃၢၤန့ၣ်တပျၢ်ဖိန့ၣ် မၤကဲၤလီၤမုၢ်ဖဲန့ၣ်တပူၤနၤ, ပှၢ်လၢန့ၣ်တဂၤဒ်န့ၣ် မၤသးလိၤကိၢ်ကလၢၤ ကလၢၤတၢ်ညီအူထီၣ်လိၤလိၤတထီၣ်လိၤလိၤနၤဧၢ, ပှၤဝဲဘၣ်ဒိယဲန့ၣ် အဝဲမံဆိလၢပှၤကျါတစဲးအဖိနၤ, ပှၤလၢန့ၣ်တဖုန့ၣ် အိၣ်တနီၤဒီးခီကျဲဝဲတနီၤန့ၣ် ဝဲတၢ်မုၢ်ပီဟးလၢလၢသီဒီးတၢ်န့ၣ် တၢ်တဝံၤဒီးတၢ်ဂဲၤထဲန့ၣ်ဘျီဒီး မၤတဘၣ်လၢၤဘၣ် က့ၤတၢ်လီၢ်ခံလၢန့ၣ် က့ၤတမုာ်လၢၤဘၣ် မုၢ်နၤတၢ်ခံးလံ က့ၤခဲဂီၤလီၤဆိဝဲ, ပှၤတဘျီဃီန့ၣ် တၢ်တဲအဝဲသ့ၣ်န့ၣ်မံနၤလၢန့ၣ်တဖုန့ၣ် အိၣ်ခိးတၢ်ဖဲန့ၣ်တဂၤခံဂၤ မံ မံ မံအိၣ်ခိးအိၣ်ခိးပၢၢ်တုၤလၢမုၢ်ဝါထီၣ်တဂီၤန့ၣ်, ပှၤပၢၢ်တုၤလၢမုၢ်ဝါထီၣ်တဂီၤန့ၣ် တၢ်ကသွံ ကသွံ ကသွံဒီးပကၠီထံန့ၣ်လီၤဝဲ ကၠီကဲး စီၤစဲး ပှၤမုၢ်ဝါထီၣ်တုၤလီၤဒီး ကၠီဝဲတၢ်တဲကဲခွါ မၤသးကလီၤကိၢ်ညါလီၤတကး ကိၢ်ညါဒီးကိၢ်ညါဟးကဲဃ့ၢ်ကဲလီၤမၢ်, တၢ်မၤဒီးမ့ၢ်က့ၤတုၤလၢပှၤဒူပှၤတဝီလဲၣ်ဒ်ဘၣ်ဒီး ကဘၣ်အိၣ်ထီၣ်ဂံၢ်ဒ်ကဘၣ်သီခံသီနၤခွါဧၢတဲဝဲ, အၢတဲဝဲ က့ၤမ့ၢ်တုၤလၢပှၤဒူပှၤတဝီလဲၣ်န့ၣ်ဘျီဒီး တဘၣ်တၢ်နီတမံၤလၢၤဘၣ် တၢ်တဲအီၤ, အၢန့ၣ် တဘျီန့ၣ် တၢ်တဲအဝဲသ့ၣ်တဖုန့ၣ် တၢ်ဒ်ကွၢ်သးမ့ၢ်သးကဲလၢကွၢ်ကၠီ နကမၤက့ၤလီၤ, ကဲမၤက့ၤကလီၤဒီးလၢရၤပျၢ်ဘိမနၤဘိလီၤတဲာ်လၢဒီး ကဲပက့ၤတၢ်လီၢ်ခံ ပက့ၤတၢ်လီၢ်ခံလၢမနၤကိး ပမၤကဲၤလီၤပှၤမ့ၣ်အူတပူၤဖဲပကမံအလီၢ်န့ၣ်, ပကက့ၤအိၣ်ဘှံးလီၤန့ၣ်န့ၣ် ပကစးထီၣ်လူၤဒီးပှၤရၤခီလီၢ်လၢန့ၣ်လီၤ တၢ်တဲအီၤ, အီအၢ တဘျီန့ၣ်အဝဲသ့ၣ်န့ၣ် ဟဲက့ၤဒီးနၤဧၢ, ဟဲက့ၤ ဟဲက့ၤန့ၣ် ဟဲက့ၤလၢကျဲန့ၣ် အပျၢ်ဘိန့ၣ်လီၤ လီၤ ပကတဲမးအပျၢ်ဘိန့ၣ် ဝ့ၢ်လီၤတိၢ်လီၤတဲာ်ထီၣ်ဒီးက့ၤဝဲချံဘိပျၢ်ဘိမၤဝဲဝံၤလီၤန့ၣ်, ဟဲက့ၤဟဲက့ၤမ့ၢ်တဲလၢဖဲန့ၣ် ဟဲက့ၤတုၤမးဖဲသ့ၣ်တခိၣ်န့ၣ်အခီၣ်ထံးန့ၣ် မ့ၣ်အူအ့ၣ်သ့ၣ်လီၤပ့ၤကၠီ တဘျီန့ၣ်ဒုး ကၠီဝဲတၢ်တဲကဲ တၢ်ခီလီၢ်လၢအိၣ်တနၤန့ၣ်ဒုး မ့ၢ်ဘၣ်ဃးလၢဘီသိၣ်တဒုန့ၣ် ဖဲတၢ်ပိာ်မုၣ်ရၤန့ၣ် ဟဲထိၣ်လီၤကဲထီၣ်သးန့ၣ်, ယက့ၤလိၤဖဲတၢ်တကွဲးဒုး ပကလူၤဖဲလီၤတၢ်တဲအီၤ, တဘျီန့ၣ်အဝဲသ့ၣ်တဖၣ်န့ၣ် ထွဲဒီးခီၣ်ဒီးလူၤပံၤယၤဒီးဝဲဒၣ်တၢ်ခီလီၢ်န့ၣ်, ဝဲတၢ်က့ၤယီၢ်ဒီးန့ၣ် ပဝဲတၢ်တွဲဒၣ်က့ၤဒီးစ့န့ၣ် အနီၢ်မိၢ်ပှၢ်ဒီးဒိၣ်ဒီးတယၢၤသးဒီးခီလီၢ်ဖျါယဲလၢနၤဧၢ, တၢ်န့ၣ်တဖျါကဖီလီၤလၢၤဘၣ်, ခီလီၢ်န့ၣ်ဖျါကြၢးနၤ, မ့ၢ်ဘၣ်ဃးသ့ၣ်လၣ်တအိၣ်ဝၣ်လၣ်တအိၣ်န့ၣ်, တမ့ၢ်လၢသ့ၣ်လၣ်အိၣ်နီၣ်အိၣ်သ့ၣ်န့ၣ် တၢ်ဘျ့မးဖဲန့ၣ် က့ၤယီၢ်ဘၣ်ဝဲဒၣ်န့ၣ်, ပှၤနလူၤဘၣ်တၢ်ညီယဲလၢနၤဧၢ, ကၠီဝဲန့ၣ်လူၤပျးဝဲဒၣ်န့ၣ်, လူၤပျးဒီးလူၤပျး လူၤပျးဒီးလူၤပျးနၤဧၢ, ပှၤလူၤလူၤလူၤသပှၢ်ကတၢၢ်န့ၣ် တကဘၣ်လၢမူထူမူဃ့ဖဲန့ၣ် တနၣ်ရံၣ်ဘျဲၣ်ဘျဲၣ် ဘူးဒီးလၢခံနၣ်ရံၣ်နၤ, ကၠီဝဲန့ၣ်ပတုာ်ဒီးဖျိ ကၠီဝဲပတုာ်လီၤဒီးဖျိဒီးတဲအီၤကၠီ ပတုာ်ဘၣ်လီၤ, ကဲဝဲဒၣ်, နကွၢ်လၢတၢ်မဲာ်ညါန့ၣ် အိၣ်လၢပှၤဒဲဖိကၠီတဖျၢၣ်မး, တၢ်န့ၣ်အခီၣ်ဖးထီညါမး ပှၤဒဲဖိကၠီတဖျၢၣ်န့ၣ်, အိၣ်လၢပှၤမုၢ်သီထိအံၤ တၢ်သူၣ်ထီၣ်တဖျၢၣ်လီၤမးဒၣ်ဧါ, ကဲ, သုချံၣ်သုပျၢ်န့ၣ် ကတဲာ်ကတီၤလၢၤဘၣ် မ့ၢ်မူမ့ၢ်နီၢ်နီၤ တၢ်တဲအပုၢ်ဒီး တဘျီန့ၣ် ကတဲာ်ကတီၤဒီးအချံဘိပျၢ်ဘိလံ, ကၠီဝဲကွၢ်ကဒီး, ဘၣ်ဒီးပှၤတီၤပှၤဒဲတဖျၢၣ်ဒ်န့ၣ်, ကဘၣ်ဒီးဖုသးပှၢ်တဂၤန့ၣ်ဧါ, မ့တမ့ၢ်အဘီသိၣ်မနၤကိးတဒုဧါ, အတၢ်လီၢ်တၢ်ကျဲဒုးကဘၣ်တၢ်တကၠိကၠိဒီးတဲဝဲကဲ, တမံၤမံၤတမံၤမံၤဒီး မၤတဘၣ်မၤတပိၤဘၣ်, ပကလဲၤလီၤတဲဝဲဒၣ်, တဘျီန့ၣ် အဝဲလဲၤဝဲဘူးထီၣ်, ဘူးထီၣ်န့ၣ် တၢ်သွံၣ်န့ၣ် ဖဲဟဲက့ၤလီၤကၠီၤန့ၣ် အခီၣ်လီၢ်န့ၣ် လဲၤလိာ်ဖဲဒဲတဖျၢၣ်န့ၣ်နၤ, လဲၤကၠီဝဲကိၢ်ညီကိၢ်ညီတဘူးတယံၤန့ၣ် ကွၢ်ကၠီဝဲလၢဒဲဖိကၠီတဖျၢၣ်န့ၣ် အဖးလၢ်န့ၣ် ဘီသိၣ်ဖဲန့ၣ်တဒု အတၢ်ကသါညါကူနံၤ, ကူနံၤကူနံၤနၤ, ပှၤတီၢ်က့ၤမဲာ်သၣ်ပီဖးပီဖးယဲလီၤ, ဟိးက့ၤတကဲဂဲၤက့ၤတကဲလၢၤက့ဘၣ်, မ့ၢ်အလိၤဒ်ပျၢ်ဘိဒ်တစှၤဘိဘၣ်နၤဧၢ, ဘၣ်ဒီးကဘၣ်မနုၤကီးဒ်တကီၤလၢပၢပၢနၤဝဲန့ၣ်, တသံဘၣ်အိၣ်တီၢ်က့ၤက့လီၤနၤန့ၣ်, မ့ၢ်တယဲၢ်ဘၣ်ဒ်ကသံဒီးယဲလၢ, ကၠီဝဲကွၢ်ဃဲဃဲန့ၣ် လဲၤဘူးအဖဲန့ၣ်တဘူးယဲန့ၣ် တၢ်ကလုၢ်သီၣ်ထီၣ်လၢဟံၣ်ပူၤန့ၣ် ဒီးယတဲနၤလံ, ယတဲနၤလံ, လဲၤမၤဘူးမၤတံၢ်ပှၤတဖှဲးန့ၣ်တဂ့ၤ, နမၤတပ့ၢ်ဘၣ်, နမၤတန့ၢ်ဘၣ်, ကနဲယၤမးဒီး ယစံၣ်တမှံယဟဲက့ၤစံၣ်ဒီးနထံၣ်ဒီး, နတကနၣ်ယကလုၢ်ဒီး နလွဲဒံး, မၤသးယလီၤန့ၣ်, လၢနၢ်ပူၤနၢ်တ့ၤနၢ်က့ၣ်အဃိန့ၣ်ဧါ, ပှၤကၠီဝဲကနၣ်ဃီဃဲအတၢ်ကလုၢ်တဂၤဒီး သိၣ်ဝဲတဂၤဃီဖဲဖုသးပှၢ်န့ၣ်ကလုၢ်နၤဧၢ ကဲ, ကၠီဝါန့ၣ် တဲသးပုၢ်ဒ့သ့ၣ်န့ၣ် ကဲ ပုၢ်ဒ့ဖုခီၣ် နၤလဲၤယၤန့ၣ် ပကလဲၤထီၣ်လၢဒဲဖိကၠီပူၤနီၤဟါ, မ့မ့ၢ်လၢနသုသၢဂၤလွံၢ်န့ၣ် အိၣ်ခိးဖဲသ့ၣ်ခီၣ်ထံး တၢ်မ့ၢ်တၢ်အၢထီၣ်တၢ်မ့ၢ်ပြၢန့ၣ် တၢ်ဖးလီၤဒုန့ၣ်စ့က့ၤတဘျီဃီနီၤဟါ, တဘျီန့ၣ် ဖုခီၣ်ဒီးကၠီဝါန့ၣ် တၢ်တွဲလဲၤထီၣ်ဝဲဃီလၢသီၣ်ပြဲး ပြဲး လဲၤထီၣ်န့ၣ် တကၠီဖိန့ၣ်အုၣ်ထီၣ်ကြဲးညါကွဲး လၢအုၣ်ထီၣ်ကြဲးကွဲးန့ၣ် ဖုသးပှၢ်န့ၣ် နာ်က့သ့ၣ်တၢ်တဲဝဲဒၣ်ပှၤ အဝဲသ့ၣ်ညါတၢ်နၤဧၢ ပှၤဟဲထီၣ်န့ၣ် တပျၢ်ဖိန့ၣ် ဂဲၤထီၣ်ညါပြူပြူန့ၣ် ဟဲက့ၤတဖိဝဲကၠီဝါန့ၣ် ဒီးကၠီဝါဒီးကၠီဖုခီၣ်န့ၣ် ဟဲထီၣ်ပိာ်တုၤလီၤဒီး တချုးထၢပသးဒီး တၢ်ဟဲဆီၣ်တငီၢ်န့ၣ်န့ၣ် ကၠီဝါဒီးကၠီဖုခီၣ်န့ၣ် လီၤတၢ်ဒီးဖဲကီၢ်လီၤဒဲးန့ၣ် ဘၣ် လီၤတၢ်ဒီးကီၢ်လီၤဒဲးဖဲန့ၣ်ဘူးန့ၣ် ဖဲတၢ်ဖးလီၤန့ၣ် ဘီသိၣ်ကလုၢ်သီၣ်လံ လၢဘီသိၣ်ကလုၢ်သီၣ်န့ၣ် တၢ်တဲဝဲဒၣ် လၢန့ၣ်တၢ်တဲ ကၠီကၠီဖါဃုာ်တိပျိတပျၢ်ကျဲန့ၣ် ချံၣ်ဘိပျၢ်ဘိန့ၣ် စဲးမၤဝဲန့ၣ် ဆူၣ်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 န့ၣ် ဘီသိၣ်ဒုန့ၣ် ကိးက့ၤတချုးဒီး လီၤဖဲ ဒီးဖးလီၤန့ၣ်တဘျီဃီန့ၣ် ဝဲမ့မ့ၢ်လၢဖုသးပှၢ်တၢ်န့ၣ် ကိးထီၣ်ဒီးဃး ပှၤမဲာ်အ့ၣ်ခီအ့ၣ်ကွီၢ်လီၤ ထံၣ်လၢကၠီဝါန့ၣ် တၢ်ဟဲလူၤအီၤတုၤနၤဧၢ, တဘျီန့ၣ် ဝဲကၠီထံမၤသးယါ, တဘျီန့ၣ် ကၠီဝါန့ၣ် တၢ်တဲဂဲၤထၢၣ်လံနၤဧၢ, ကၠီဝါလၢကၠီဖုခီၣ်န့ၣ်, တဘျီန့ၣ် တၢ်တဲန့ၣ် ကွၢ်ဖုသးပှၢ်န့ၣ် တၢ်အိၣ်လၢဒဲပူၤန့ၣ်နၤဧၢ, အိၣ်လၢဒဲပူၤန့ၣ် တဲမၤဝဲကလဲၤမၤကလီၤညိလီၤညါ ညိလီၤစူၤန့ၣ် ကဟဲတဖိဝဲကၠီဝါက့နၤဧၢ, လၢကဟဲတဖိကၠီဝါန့ၣ် တၢ်တဲကၠီဝါဒီးတၢ်လၢန့ၣ် ဖှဲးစံတဖှဲးန့ၣ် အချံၣ်ဘိပျၢ်ဘိန့ၣ် ကၠီဖိန့ၣ်ခးညါ ဘၣ်အါထီၣ်ဖဲန့ၣ် တဘိခံဘိန့ၣ် ကိးပသူကိးပတီၤ ဂဲၤထၢၣ်ကစံးဒီး စံးတချုးဒီး ကၠီဝါန့ၣ် တၢ်တဲဝဲဒၣ်ခးဖဲကီၢ်ကစၢၢ်လၢန့ၣ် ဆူကၠီ လီၤရံၣ်ညါပြီ တဘျီန့ၣ် ပှၤကသါဝဲကူၣ်နံၤ ကူၣ်နံၤကူၣ်နံၤ ပှၤသွံၣ်လီၤပှီၤယူၤဒီတဂၤ နကွၢ်ဖုသးပှၢ်တဂၤန့ၣ် ပှၤတဘျီန့ၣ် ကၠီဝါထုးဒီးဒီတၢ်အူတၢ်ပီလံ ကဘၣ်ဆဲးသံကလၢနၤဧၢ, ကၠီဝါဟဲဃီၤဖြီဖြီ ကၠီဝါန့ၣ် တယါထီၣ်ဒီးကဆဲးလီၤဒီး ဖုသးပှၢ်တၢ်တဲ ဟ့ ဟိဟိဟိဖုလံ တဲဝဲဒၣ်, အိၣ်ဃီအိၣ်ဃီ ကဘၣ်ဆဲးသံဖုဒ့တဂ့ၤ ဆဲးသံဖုဒ့တဂ့ၤ သုမ့ၢ်ဆဲးသံဖုဒုး သုကလီၤဘၣ်တၢ်ကီ တဲဝဲဒၣ်, အဃိန့ၣ် တခါဒ်ဖုဒုးပီၢ်ယၢ်လီၤသးလံ, တမံၤတမံၤဂ့ၤန့ၣ် တချုးလၢဖုသံတဘၣ်ဒီး ဖုအဲၣ်ဒိးမၤဂ့ၤတၢ်နီတဘျီမး လီၢ်ခံကတၢၢ်တဘျီလီၤ ဟ့ၣ်ဖုတၢ်ခွဲးတၢ်ယာ်တထံၣ်မးဖုလံ ကဲတဲဝဲဖု, နၤဒ်နမ့ၢ်ဒၣ်ပှၤတဂၤလၢပှၤသူၣ်က့ၣ်သးကါလီၤအံၤန့ၣ်, နအိၣ်ထီၣ်နမၤတၢထီၣ်တၢလီၤတၢ် မၤသံမၤဝီတၢ်သးသမူယဲဒ် ပျၢ်လိာ်နၤတသ့ဘၣ်ဖုဧၢ တဲဝဲဒၣ်, ကဲမ့ၢ်န့ၣ်ကဟ့ၣ်နၤတၢ်ခွဲးတၢ်ယာ်လီၢ်ခံကတၢၢ်တဘျီ တချုးနသံန့ၣ် နအဲၣ်ဒိးတဲမနုၤလဲၣ် တၢ်တဲအီၤ ဒီးတၢ်တဲအီၤဖုလံ, ဖုဝဲဒၣ်န့ၣ် လၢညါခီၣ်ထံးခီၣ်ဘိန့ၣ် မ့ၢ်ဒၣ်သရၣ်တၢ်အူတၢ်ပီဖးဒိၣ်တဂၤညါ တၢ်ကၠိတၢ်ကမီၤဆူၣ်အီၤဒီးကၠိန့ၣ်, ပှၢ်န့ၣ် တၢ်တဲဝဲဆူၣ်ဖျဲၣ်ဆူၣ်ဆူၣ် အကစၢ်အိၣ်ဖျဲၣ်အိၣ်န့ၣ် တုၤမ့ၢ်သးမ့ၢ်ယီၢ်လီၤန့ၣ် တၢ်တဲဝဲဒၣ်, ပှၤမၤသးတဘူၣ်နီတဂၤဘၣ် တၢ်မၤလၢခံအီၤဒ်န့ၣ် သးဝဲဒၣ်န့ၣ် သးဂဲၤတၢ်အူတၢ်ပီန့ၣ် သးမၤဒၣ်အဝါဒီးမၤယဲအသူဒီးမၤယဲတၢ်အၢတၢ်သီသ့ၣ်တဖၣ်န့ၣ် တၢ်တဲဝဲဟဲဆီၣ်သနံးက့ၤလၢယၤလီၤဒ်န့ၣ်, တဘျီတခီၣ်န့ၣ် သူၣ်က့ၣ်ထီၣ်သးကါထီၣ်အၢထီၣ်သီထီၣ်က့န့ၣ်လီၤ. လၢညါခီၣ်ထံးခီၣ်ဘိန့ၣ် တမ့ၢ်လၢအအၢသီသီထဲန့ၣ်တဲဘၣ် တဲဝဲဒၣ်, တၢ်မၤခါခါဒီးဖုသ့ၣ်ညါသး တၢ်ဒဲးတိၢ်တၢ်ဒဲးဘး တၢ်ကမူၤတၢ်ကမၣ်လီၤ. ပှၤသံလၢကၠီဖါဖုစုပူၤဒုးတဘျုးခီညါက့ၤ, တၢ်မၤဘၣ်ဆၣ်သနာ်က့န့ၣ် ဖုဒုးကဟ့ၣ်နသုတၢ်ခွဲးတၢ်ယာ်က့ၤ, တချုးလၢဖုသံဘၣ်န့ၣ် ထွဲထီၣ်က့ၤဖဲတၢ်လီၢ်တၢ်ကျဲဝဲမ့ၢ်လၢချ့လၢဆိ တၢ်မၤတချုးသုထွဲထီၣ်ဒံးဘၣ်န့ၣ် လဲၤထီၣ်လၢဖုဒဲပူၤန့ၣ် ဖုတၢ်ဂ့ၤတၢ်ဝါတၢ်ဖိတၢ်လံၤအိၣ်ဒံးတဘျုးကလုာ်ဒံး ကွၢ်လၢသုလီၢ်ကီကဲန့ၣ် ဟံးန့ၢ်တခီ တဲ တမံၤမံၤမံၤန့ၣ် သုလဲၤထီၣ်ကွၢ်, တဘျီန့ၣ် ကၠီဝါန့ၣ်လဲၤ, ကၠီဝါလဲၤထီၣ် ပှၤလဲၤထီၣ်ဖဲန့ၣ်တဂၤခံဂၤယဲ ပှၤလဲၤထီၣ်ပြီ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  လၢထီၣ်လၢဒဲဖိကၠီဒၢးကိးပူၤန့ၣ် ကၠီဝါမဲာ်သၣ်ချံကျိၣ်ကပူၤအီၤ မးဒီး ပှၤတဲအီၤ ဘၣ်လီၤကၠီ ဘၣ်လီၤနကွၢ်တၢ်မဲာ်ချံကျိၣ်မၤဘၢၣ်န့ၣ်, ဒီးနသုကစၢ်ဟဲကွၢ်သ့ဒီးတဲအီၤ, တဘျီအပုၢ်အခွါသ့ၣ်န့ၣ်လဲၤ လဲၤလၢတုၤန့ၣ် အဝဲဖုမၤစၢၤပှဲၤန့ၣ် လၢဒၢးကိးပူၤန့ၣ် အဝဲဖုသးပှၢ်တဂၤဒီးက့နၤ, ကိးသၣ်ဃံဆူဝါဟၢ မံနီၤဖဲန့ၣ်ဘျၢယုၢ်လီၤနၤဧၢ အတၢ်တသီၣ်ဝဲဆ့ကူဆ့ကၤဘၣ်, တၢ်မၤလၢဒၢးကိးပူၤတၢ်နၢ်ထံးန့ၣ် အိၣ်ဒီးကၠီနီၢ်ခိခိၣ်ဖဲန့ၣ် ဒ်သိးတၢ်ကိးကွဲးထီၣ်တၢ်လီၢ်န့ၣ်သု, ကွၢ်မ့ၢ်တၢ်ဝဲဘီသိၣ်ဂီၤ တၢ်ဟိဂၤထီမံၤဂီၤ တြဲၤတမိၢ် ပနၢ်ဂီၤ တၢ်အူတၢ်ပီဒီး တၢ်တွဲတၢ်တၢ်ဖိတၢ်လံၤန့ၣ် တဘျုးညါက့နၤ ကၠီဝါန့ၣ်လဲၤဃီၤဖြီဖြီကွၢ်ဟံးန့ၢ်ဝဲလၢဘီသိၣ်ဂီၤ ပနၢ်ဂီၤတၢ်သ့ၣ်တဖၣ် တၢ်မၤလၢတၢ်ဟိတၢ်ဃီၤသ့ၣ်တဖၣ်န့ၣ် အဂီၤမ့ၢ်မၤဝဲကဲလဲၣ်ကလီဒီး တယာ်တဘၣ်ဘၣ် ကၠီဝါဒီးတအဲၣ်ဒိးလီၢ်ကီဒီဒူၣ်ဒီထၢဘၣ် ဟံးန့ၢ်ဖဲလီၤဘၣ်လီၤဒီးပှဲၤန့ၣ်ပှဲၤန့ၣ်လီၤ. တၢ်မၤကွၢ်လၢတၢ်ဖၢခိၣ်ကတၢၢ်တခါန့ၣ် တၢ်အိၣ်ဒီးတၢ်ဘိၣ်ဖဲန့ၣ်တဘိၣ်နၤ, တၢ်ဘိၣ်တဘိၣ်န့ၣ် ကၠီဝါလဲၤအုၣ်ထီၣ်ဃဲ ဃဲဃဲ တၢ်လၢမဲာ်ကမူၣ်တဘိၣ်နၤဧၢ တၢ်ဖးဒိၣ်ဘိညါယဲနၤ, တဘျီန့ၣ် ကၠီဝါန့ၣ်ဟဲက့ၤလီၤနၤ, ကၠီဝါဟဲက့ၤလီၤတုၤလီၤ တၢ်တဲအီၤတၢ်လံၤ လဲၤဟံးဝံၤလၢအဖုတဲ ဟံးဝံၤလံဖုတဝဲဒၣ် မ့ၢ်ဘၣ်ဃးတၢ်ဖိတၢ်လံၤသးတဟံးအါဘၣ် သးဟံးဖဲဘီသိၣ်ဒီး အဝဲဒၣ်ပနၢ်ဂီၤကျီၢ်ဂီၤတၢ်သ့ၣ်ရၢလီၤ တၢ်တဲအီၤ, လၢအဂၤသ့ၣ်တဖၣ်န့ၣ် အိၣ်တီၢ်ဒုးအိၣ်တီၢ်ဒီဒူၣ်ညါ တၢ်တဲအီၤဖုလၢ နသူမ့ၢ်သ့ဒ်ကဲဘုးကျဲဖှိၣ်လၢနဂီၢ်ဖးဒိၣ်ညါ, တမ့ၢ်ဘၣ်ဖုတဝဲဒၣ် လၢတဘိၣ်ဒီး မဲာ်မနုၤလီၤတၢ်ခါအံၤ, အီ တၢ်တခါန့ၣ်ဒီး အလုၢ်အပှ့ၤဒိၣ်လီၤကတၢၢ်လီၤ ဖုလၢ တဝဲ မၤလူၤမၤလီၤမၢ်တဂ့ၤ မၤဟးဂူာ်ဟးဂီၤတဂ့ၤ ဘၣ်မနုၤဃိလဲၣ်န့ၣ် လၢခံလၢလာ် နမ့ၢ်လဲၤဘၣ်ပှၢ်တဘ့ၣ် လၢလၢအကၠိဆူၣ်ဖျဲးအကၠိဆူၣ်န့ၣ်, တချုးနယီၢ်လီၤဖဲနယီၢ်လီၤတုၤအီၤန့ၣ် နဖှံလီၤဝဲမဲာ်ကမူၣ်တခါအံၤ, နဖှံလီၤမဲာ်ကမူၣ်န့ၣ်, မ့ၢ်ဘၣ်ဃးဒၣ်လၢတၢ်ဒူတၢ်ကိးထံကစၢ်ကီၢ်ကစၢ်ဒူအကိးသ့ၣ်တဖၣ်န့ၣ်, ဟဲတဘျီဃီန့ၣ် ပာ်ကဲနၤလၢသရိာ်သရၣ်တဘျီဃီလီၤ, မၤဟိမၤစဲးနၤတဘူၣ်ဘၣ် တၢ်တဲအီၤ, လၢတၢ်ဂ့ၢ်ဒ်န့ၣ်အဃိန့ၣ် ဖုန့ၣ်ယီၢ်လီၤပှၢ်ပှဲၤဘ့ၣ်လီၤန့ၣ် မၤလီၤဝဲဒၣ်မဲာ်တခါန့ၣ်, တၢ်တမံၤမးမၤတၢဖုတဘူၣ်ဘၣ် ကၠီဝါကနၣ်ဃီဝဲဃဲဃဲ, တၢ်တဲအီၤဖု, မ့ၢ်တဲလၢနသူၣ်က့ၣ်သးကါနာ်က့သ့ၣ်ဂ့ၤဒီး, တၢ်သးကညီၤအိၣ်တမ့ၢ်လီၢ်ခံကတၢၢ်, တၢ်သးကညီၤအိၣ် ဝဲတၢ်တဲအီၤတၢ်လံၤဖုနီၢ်ကီၢ်ကီၢ်န့ၣ် တမ့ၢ်လၢသူၣ်က့ၣ်သးကါထဲန့ၣ်တဘၣ်, တၢ်မၤဒီးဒိၣ်ထီၣ်က့ၤဝဲဖုအတီၤအဒဲတခါအံၤ တဲဝဲဒၣ် ဘၣ်ဆၣ်သနာ်က့န့ၣ် အံၤဒုးဖုကသံလီၤ နကဘၣ်စံၣ်ထီၣ်က့ၤဖဲတၢ်လီၢ်ဝဲမ့ၢ်ဖျဲး, မ့တမ့ၢ်န့ၣ် ဖဲသးဒဲလီၢ်ခံဒီးတၢ်လူၢ်ဖးဒိၣ်တလူၢ်အံၤအိၣ်ဒီးလ့တခါအံၤန့ၣ်, လီၤပှီၢ်လီၤ တဲဝဲဖုမ့ၢ်သံန့ၣ် ဝါကၠိပန့ၣ် ဖုသးပှၢ်န့ၣ် ကိးလီၤလၢအသွံၣ်လံ, ကိးလီၤလၢအသွံၣ်လီၤန့ၣ် တၢ်တဲဝဲကၠီဝါန့ၣ် လဲၤဒွဲၣ်ထီၣ်ဝဲပှၤတီၤပှၤဒဲန့ၣ်, လဲၤဒွဲၣ်ဒဲန့ၣ် တၢ်တဲဖဲကဲကပျီၢ်န့ၣ် ကၠိဖိန့ၣ် ဖုသးပှၢ်န့ၣ်သံနၤ လၢသံတဘျီဃီန့ၣ် တၢ်တဲ တၢ်အၢၣ်ခံးလီၤညါယိာ်, ခံးလီၤယိာ်န့ၣ် ဟီၣ်ခိၣ်ဖဲန့ၣ် တၢ်ဝဲအၢၣ် တဂၢၢ်သးညါ ဝ့ၢ် ကၠီဝါတၢ်တဲအပုၢ်ဒ့ ကံဒိၣ်ဝဲဒၣ် ပှၢ်တပှဲၤန့ၣ် တအ့ၣ်လံနၤ တအ့ၣ်ဒီးကံ ကံဝဲန့ၣ် ခးထီၣ်ခီၣ်ဖဲန့ၣ် လွံၢ်ခါယဲၢ်ခါန့ၣ် ကလးလ့လးနၤ တၢ်လူၢ်ဒီဖျၢၣ်န့ၣ် လီၤပှီၢ်နၤ ပြူန့ၣ် ဝ့ၢ် တၢ်လ့ဒီးသးဖဲန့ၣ် မ့ၢ်လၢကိၣ်လိၣ်ဝါ ဟီၣ်ခိၣ်ကိၣ်လိၣ်အမ့ၢ်သ့ၣ်ဒ့ဝၣ်ဒ့အဖှီၣ်သးဖဲန့ၣ် ပှၢ်တပှဲၤန့ၣ် အကံလၢတၢ်မညါန့ၣ် မၤသးတၢ်လီၤဘံဖဲန့ၣ်တကဲးနၤ ပှၢ်က့ၤတအ့ၣ်ဒီးကံ တအ့ၣ်ဒီးကံနၤ ကွၢ်လီၢ်ခံတချုးဘၣ် နၤလၢတၢ်သီၣ်တထြၢ တၢ်သီၣ်တထြီန့ၣ်ဒုး မ့ၢ်ဝၤဘၢလီၤနၤဒုးသံနၤတၢ်န့ၣ် ပှၢ်ဖဲန့ၣ်သတူၢ်ကျၢၤန့ၣ် ကၠီဝါကွၢ်လၢတၢ်မညါန့ၣ် အိၣ်လၢဝဲတိၤကြီတၢ်ပူၤဧါ ဖဲန့ၣ်တဆူဒီး ဖဲန့ၣ်သ့ၣ်ဖူဖးဒိၣ်ဖဲန့ၣ် ကၢ်လီၤဒီးတဖူအိၣ်ဒီးလၢၢ်ဖးဒိၣ်ဖဲန့ၣ် ကဲကဲကဲ ပလဲၤလၢသ့ၣ်ဖူခးကဒီးလၢဖဲလၢၢ်ဖးဒိၣ်ဖျၢၣ်န့ၣ် ခးကဒီးလၢတၢ်တဲအီၤဖုဒ့သ့ၣ်ဧၢ တကၠိဖိန့ၣ် လဲၤကံလဲၤကံပီတုၤဝဲလၢၢ်ဖးဒိၣ်တဖျၢၣ်န့ၣ် ခးကဒီးလၢ ဒီးတပျၢ်ဖိန့ၣ် ဟီၣ်ခိၣ်လီၤဘၢလီၤလီၤညါ ဘၢဆွံ တၢ်မၤတၢ်ဘူးကီၢ်ထီန့ၣ် ဖျါထီၣ်က့ၤဝဲန့ၣ်တဆူ အတအံၣ်ဘၣ် အတလဲၤဘၣ် နမ့ၢ်ဝၣ်ထီၣ်ဒ်နဝၣ်ထီၣ်တဖျိနၤ ဝ့ၢ် ကၠီဝါန့ၣ် ကၠီထံမၤသးယဲနၤ အ့ၣ်ဒီးဂ့ၤလီၤလၢပစံဖျဲၣ်နၤ တဲဝဲဒၣ် ဝဲဖုသးပှၢ်န့ၣ် တဲပလီၢ်ဝဲဒၣ် မ့ၢ်တတဲပလီၢ်ဝဲဘၣ်ဒီး ဘၣ်ဒီးကလးလ့လးယဲဒ် မ့ၢ်လီၤဘၢပှၤဒ်သံနၤတၢ်အံၤ က့ၤန့ၣ်ဒ်ကဘၣ်လၢမုၢ်ဃ့ၢ်လီၤဖးထီဒီးယဲလံ ဒီးဖုခီၣ်ဒီးတပျးကျဲတိၢ်ပျိၢ်သ့ၣ်မတၤဒီး ဖျီၣ်တၢ်တဲအီၤခွါ ကၠီ မၤက့ၤယလီၤတဲဝဲဒၣ် ခါခါဒ်မၤတဘၣ်မၤတပိာ်နၤ ဟဲညိလီၤဖဲတၢ်ပူၤတဆူ မၤသးအတၢ်ကလံၤကလၢအဖးဒိၣ်ဒီးဖိညါက့ၤ တၢ်မၤကထွဲဒီးထွဲတသ့ဒီး လၢလီၢ်ခံလၢတကပၤဒီး အတၢ်အိၣ်ဒီးလၢၢ်ဖးဒိၣ်ဖဲတဖျၢၣ်က့ၤတသ့လၢၤ လၢမုၢ်ညါလၢတကဲဒီး အိၣ်ဒီးသ့ၣ်ဖူဖးဒိၣ်တဖု ဝးထီၣ်ဒီးဝးထီၣ်တဖျိး တၢ်ဒီခိၣ်သ့ၣ်မတၤဒီး တၢ်လၢၢ်ခးကဒီလီၤဒီး ဟီၣ်ခိၣ်လီၤဘၢယၤယဲန့ၣ် ဝံၤဒီးယလီၤနၤ ကဲကဲကဲ မ့ၢ်မၤတဘၣ်မၤတပိာ်ဘၣ် တလီၤဘှံးလီၤတီၤယဲ မံလိာ်မံဃီညါဖဲတနၤဘၣ်လဲၣ်တဲဝဲဒၣ် ခီတုၤလၢမုၢ်ဝါထီၣ်မး ပကကျီက့ၤဝဲဘၣ်ဃးလၢသ့ၣ်တခါအံၤတဲဝဲ တဘျီန့ၣ်ဝဲသ့ၣ်န့ၣ် အိၣ်ဖဲန့ၣ်တၢ်ဘှံးတၢ်တီၤဘၣ်ယဲ မံနီၤဒီး မံနီၤဖဲန့ၣ် ကတ့ၤကနိၣ်ယဲလီၤ မ့ၢ်ဆ့ၣ်နီၤဒ်ကလံၤကလၢလီၤ တုၤလၢမံနီၤလီၤဒီးလဲၤဝဲကတ့ၤကနိၣ်န့ၣ် တဘျီန့ၣ် ယဲၢ်အဃၢန့ၣ် မံနီၤပူၤကနံၤ မ့ၢ်တဲလၢဖုတမုၢ်ဟါတၢၢ် တဘျီန့ၣ် မံ မံမံလၢတၢ်ပူၤတၢ်တ့ၤယဲန့ၣ် တၢ်တဲဝဲဒၣ် တၢ်ဟဲမၤတ့ၤတၢ်တအိၣ်နီတမံၤယဲ နအိၣ်လၢဟီၣ်ခိၣ်ဖးလၢ်လီၤ တၢ်မၤနၤတသ့ယဲဘၣ် ဘူးထီၣ်ဘူးလီၤလၢမုၢ်ကဝါထီၣ်နၤ ဘၣ်ဖဲ 3 နၣ်ရံၣ် 4 နၣ်ရံၣ် 5 နၣ်ရံၣ်န့ၣ် ဝဲဘီသိၣ်ဖးဒိၣ်ဒီးတဒုယဲနၤ ဘီသိၣ်ဖးဒိၣ်တဒုန့ၣ်ဒီး ဘီသိၣ်မုၢ်ဆ့ၣ်မုၢ်ဂီၤလီၤ တၢ်ဒူတၢ်ကိးယိယိလီၤ ဘၣ်လၢဝဲဟးဃုအီၣ်ဆူးအီၣ်ဆါယဲ ဘၣ်ဒီးကနၢဝဲဒၣ်ဘၣ်ဝးကူဝးကညီကၠိယဲနၤ ဟဲနၢဖဲတၢ်ဘူးခိၣ်ထီန့ၣ် ဖြဲးဖြဲးဖြဲး ဖြဲးဖြဲးဖြဲးနၤ ကွၢ်လီၤဝဲဒၣ်မ့ၢ်ထံၣ်ဝဲထံၣ်အသ့ၣ်ညါ ဘၢလီၤဝဲဝၤလီၤဝဲစုန့ၣ် တၢ်မၤဒီးအဝဲသ့ၣ်မံနီၤယဲန့ၣ်အီၤဒ်န့ၣ် တၢ်ဘုးလီၤတတုၤဘၣ်နၤ မ့မ့ၢ်ဆ့ၣ်နီၤဒီး တဲတဘၣ်ဘၣ်နၤ ကီၢ်သၣ်ဃံဘ့ၣ်လံၤသ့ၣ်ဝံၤလီၤ ဘီသိၣ်မနုၤ ဘုးလီၤဒီးဘုးတတုၤတဝဲယဲဘၣ်နၤ ကဝၤတၢ်ဖဲန့ၣ်ထံၣ်ခံထံၣ် ကနၣ်လိၤညါမၤဃုာ်ဝဲလၢယဲဘၣ် ဆၣ်အူဆၣ်အီၣ်အိၣ်ယဲန့ၣ် အီၣ်တန့ၢ်ဘၣ် ဘၣ်ဒီးဆိကမိၣ်ဝဲ အတၢ်ဖျိးဝဲလၢယံၤန့ၣ် ဝဲပမ့ၢ်တဲလၢဖုန့ၣ် ယၤဖိန့ၣ်မုၢ်ဝါထီၣ်တုၤ မုၢ်ဝါထီၣ်တုၤဘျီဒီး ကဲ ကၠီဝဲတၢ်တဲအီၤပုၢ်ဒ့သ့ၣ် တၢ်ဖံးတၢ်မၤတၢ်လဲၤတၢ်က့ၤအိၣ်ဒံး တဲဝဲဒၣ် ဘျီန့ၣ်ဝဲသ့ၣ်န့ၣ် ဂဲၤထၢလံ တၢ်ကၠီမၤတၢ်ကလဲၣ် အိၣ်တ့ၢ်လိာ်ဖဲဒ်ယံၤဘၣ်ဒ်သံအီၤသ့ၣ်နၤ ပှၤတတဲတၢ်ယဲန့ၣ် တၢ်တဲအီၤခွါသ့ၣ် ပုၢ်သ့ၣ် ကဲ နဲ ကၠီဖုခီၣ် နမၤဆိကၠီ နဃဲၤလၢတဘ့ၣ်ထံၣ် မၤသး အယၤဒိၣ်ကဲနၤ ကၠီတဲ ကၠီဒံး ဟ့ၣ်လီၤဝဲကၠီဝါန့ၣ် ပှၤကၠီဝါန့ၣ် တၢ်တွဲကျီဘၢၣ်ကျီဘၣ်ဝဲသ့ၣ်ဖဲန့ၣ်တခိၣ်န့ၣ် တၢ်ကဘၣ်ဒုကဘၣ်ဖးဒိၣ်ညါယသ့ၣ်တခိၣ်န့ၣ် ကူၣ်လီၤဖဲန့ၣ် ဖဲတၢ်မဲာ်ညါလံတကံန့ၣ် ထွဲထွဲတသ့ ကၠီဖုန့ၣ် တၢ်တွဲဒၣ်ပှၤ အဝဲပဲာ် အဝဲပဲာ်ဝဲကျီ အဝဲဘၢၣ် အဝဲပဲာ်ဝဲကျီ အဝဲဘၢၣ်နၤ တပျုာ်တပျုာ်န့ၣ် တၢ်ဆၢကတီၢ်န့ၣ် လဲၤတရံးသးတနၣ်ရံၣ်ဘၣ်နၣ်ရံၣ် နၣ်ရံၣ်ဘၣ်နၣ်ရံၣ်နၤ ကၠီဝါမ့ၢ်လီၤဘှံးဒီးတဂၤတကလဲာ်ကျီဝဲ နၤကျီတကလဲာ် ယၤကျီတကလဲာ် ယၤဘၢၣ်တကလဲာ် ယၤနၤဘၢၣ်တကလဲာ် ပှၤဘူးထီၣ်ဘူးလီၤလၢမူထူၣ်န့ၣ် အဝဲဃူ အဝဲဖဲန့ၣ်တဆူ မ့ၢ်ဝဲဒီးဝဲဒီးပိာ်ကြီယလီၤနၤ ကဲ ကၠီဝါတၢ်တမံၤတမံၤဒီး ကွၢ်လၢတမီၢ်ဒံးဘၣ်ဒီးဝဲဒီးကြီလံဒီး ကဲ အံၤဒ်သးကဖျိးထီၣ်ဆိနီၤ တဘျီန့ၣ်ကၠီဝါန့ၣ်လဲၤ ဝးထီၣ်ဖဲန့ၣ် ကြးလီၤဖဲန့ၣ် ထီၣ်ဘျိဒီးဘျိ ဘျိဒီးဘျိ ထီၣ်တုၤလၢဝဲမၤခီနၤ တဘျီန့ၣ် ပှၤဟဲက့ၤထီၣ်ဝဲတဂၤဝံၤတဂၤ တဂၤဝံၤတဂၤ လၢလီၢ်ခံကတၢၢ်န့ၣ် ဘၣ်ဒီးလၢကၠီဖုခီနၤ ဘၣ်ပှၤပျဲဝါတကြီနၤဧၢနၤ ဒီးကၠီဝါတဲအဖျီနမၤမနုၤလီၤ မၤတတးဒီး ဝဲကၠီတဲဝဲဒၣ် နီၢ်ဒိၣ်တလၢပှဲၤစဲးအတယၤဘၣ်ဘၣ် ဝါတကြီဒီးတဲဝဲ ဟါ ဝါတကြီ ကၠီဝါဆိကမိၣ်ဒီးမၤထီၣ်ကဲလဲၣ်နၤ တၢ်ပရၤပှၤဝါတကြီဘျီ တဘျီန့ၣ် ကၠီဝါန့ၣ် တၢ်တဲဝဲဒၣ် ကွၢ်ဒီးလၢသ့ၣ်တခိၣ်န့ၣ် အကၠီခံန့ၣ် မၤသးတၢ်ဆံးလီၤစဲးဝဲ ကဲကဲ ပလွံၢ်ဂၤယဲၢ်ဂၤ ပကလဲၤကၠီထီၣ်တဘျီဃီဒ် မ့ၢ်ကၠီကိးထီတကုာ်ကုာ်ယၤ တဘျီန့ၣ် ဝဲသ့ၣ်လဲၤတၢ်တၢ်ပၢခိၣ်တကန့ၣ် ကဲ တၢ်တဲအီၤဖုခီ ဖုဒ့ ကၠီမ့ၢ်ကိးတၢခံသၢမ့ၢ်ဃိန့ၣ် ဝါထီၣ်တဘျီဃီနီၤ တဲဝဲ အကၠီဝါဒီးပှဲၤဆံဖဲန့ၣ် လဲၤထီၣ်ဖဲတၢ်ဒီခိၣ်ဖဲန့ၣ်တကန့ၣ် ကိးတၢ လၢ နံၤ သၢ လၢနံၤသၢန့ၣ် အပျဲကၠီန့ၣ်ဃိတညါယိာ် ဝါဒီးတဲအီၤ လၢန့ၣ်တဂၤ ဝါထီၣ်ဒီးဆံန့ၣ် ဖျိးထီၣ်တဘျီဃီယနၤ ဝါထီၣ်ဖျိးန့ၣ် ဖျီ န့ၢ်လံမၢ်န့ၣ် န့ၢ်လံပှၤ နမ့ၢ်တကၠီဒီး ဝါထီၣ်တန့ၢ်ဘၣ်နၤ တၢ်တဲအီၤကၠီ ဒီး ကဲအံၤဒီး မၤတဘၣ်လၢ်နၤ ဖုသးပှၢ်တဂၤဒီး ကၠိဖးဆူညါမး ပၢတုၤလၢသံဘၣ်ဒီးန့ၣ် ကၢၢ်လၢ်လ့လၢ်ကွၢ်လီၢ်ခံလၢ မဟါကီၤဟဲက့ၤစံၣ် ပာ်တီၤပာ်ဒဲကစၢၢ်ကလိလီၢ်တတီၤန့ၣ် လီၤညါဖဲန့ၣ်တကဘျၣ် တၢ်ကိးလီၤညါဂီၤဟူလၢဖဲန့ၣ် ကၠီဝါကွၢ်ဒီးဃဲဃဲကဲကဲ မ့ၢ်န့ၣ်တမံၤတမံၤဒီး ပကဖျိးလီၤလၢထံကျိနီၢ်ပာ်ထံးလံန့ၣ် တကပၤဒီးတၢ်တဲအီၤ တဘျီန့ၣ် အဝဲသ့ၣ်န့ၣ်က့ၤ က့ၤဒီးဖဲန့ၣ်တကုာ်န့ၣ် တၢ်မဲာ်ညါန့ၣ် ကၠီဝါကွၢ်ထံၣ်လၢထိးမံၤဖးတံၢ်ဖဲန့ၣ်တဒုနၤ တၢ်သံလၢလီၤကျံဘၣ်လၢဖးဒိၣ်ဖျၢၣ် ဖျါထီၣ်ဖဲအခံတကုာ်န့ၣ် မိၢ်ပှၢ်လၢခိၣ်တကုာ်န့ၣ် လၢဖးဒိၣ်ဖျၢၣ်န့ၣ်ကျံလီၤဒီး လီၤညါဖဲန့ၣ်ဘျီဃီနၤ ကၠီဝါကွၢ်ဃီဃဲဃဲ အပှၤဘၣ်ဖိဘၣ်ဖိနၤ ထံၣ်န့ၣ်ဆါအီၣ်တမစးလံတၢ်တဲအီၤ တမနုၤလီၤကၠီ ကွၢ်လၢန့ၣ်လၢန့ၣ်ဒိတၢ် ထိးမံၤဖးဒိၣ်ဒုန့ၣ် ကၢၢ်လၢ်လ့လၢ်ဘၣ်ဒီးလၢဖးဒိၣ်လၢန့ၣ်ကျံလီၤစုတချုးဘၣ်န့ၣ်ကွၢ်ထံၣ် ခံပူၤတအ့ၣ်ဖဲန့ၣ် ကွၢ်ဒီးဂ့ၤနၤ ကဲပကလဲၤဘျၣ်ညီ တဂၤနီၣ်တလိၣ်ခံလိၣ်တဲဝဲ တဘျီန့ၣ်တဖှဲန့ၣ်လဲၤလံ ဘၣ်ပိာ်တၢ်တဲဝဲ တဘျီန့ၣ်နၤဘျၣ်ယၤဘျၣ် မၤန့ၢ်တကုာ်ဒီး လၢအခိၣ်တကုာ်ဘျၣ်တန့ၢ်လၢၤဒီး လၢဖးဒိၣ်လီၤကျံလီၤန့ၣ် ကၠီထီၣ်က့ၤတဟူးလီၤနၤ ဝဲဘျၣ်ဘျၣ်ဝဲန့ၣ်န့ၢ်န့ၢ်န့ၢ်ဖးအါညါက့နၤဧၢ ကဲကၠီဝါတဲအီၤ ပက့ၤမၤလၢထံကျိကၢၢ်နံၤလၢန့ၣ်တစဲးဖိ လ့တကပၤဒ်ပ့ၢ်ဘၣ် တဘျီန့ၣ် အဝဲသ့ၣ်န့ၣ်က့ၤ က့ၤက့ၤတုၤဝဲဖဲထံကျိကၢၢ်နံၤလီၤန့ၣ် ပှၤတဖှဲးန့ၣ် တၢ်တွဲဆံနီၤလံ သ့ကစီက့ၤတၢ်ဖံးတၢ်ညၣ်ပူၤန့ၣ် ကးထီၣ်ဝဲလံနၤဧၢ ပှၤကးထီၣ်န့ၣ် နၢမူနၢဆှီနီၤ ကးထီၣ်ဝဲဘျၣ်ဝဲမုၢ်နုာ်တလိၣ်လိၣ်ဒီးဖးဒိၣ်ညါက့ၤ တဘျီန့ၣ် တၢ်တွဲတုၤလၢကးဝဲမံလၢအမံလံ တဘျီန့ၣ် ပှၤအီလံနၤဧၢ တဘျီညါ ပှၤတၢ်သီခံသီအံၤ တအီၣ်ဘၣ်ဆူး တအီၣ်ဘၣ်ဆၣ် တအီၣ်ဘၣ်မ့ၤ တအီၣ်ဘၣ်ထံ ဖးပျဲၢ်ကြံလီၤနၤတဖှဲးန့ၣ် ပှၤအီၣ်တအီၣ် အီၣ်တအီၣ် အီၣ်ကးကးနၤဧၢ အီၣ်ကးကး ဖုကးပျံၤနၤ တကိးထီၣ်ညါ ကၠီဖုခီၣ်တဲဒၣ်ပှၤ မၤက့ဒီးကိညါဝဲတစဲးဖိ အိၣ်မ့မ့ၢ်အီၤဒ်ဆိကမိၣ်လီၤဒိသံလၢ်ဒီးတၢ် ကဲ ကၠီဝါတဲအီၤမ့မ့ၢ်အီၤဒ်အီၣ်ဝံၤလၢဒ် ပကဖျိးဒီးလ့န့ၣ်တကပၤဒီး တဘျီန့ၣ် အဝဲသ့ၣ်န့ၣ် ထွဲဒီးခီၣ်ဒီးက့ၤတရံးဒီးလၢဝဲတကပၤနၤဧၢ တမ့ၢ်က့ၤတဘိလီၢ်လီၢ်ဖဲမဟါကီၤဟဲကျဲဘၣ် မ့ၢ်က့ၤဒီးတဘိလီၢ်လီၢ်ဟဲကျဲဒ် တဲအဖိစၢ်န့ၣ်ဒ် တၢ်ဆၢကတီၢ်တကလွဲၢ်ယံာ်ထီၣ်ဒီးမး တဘျီန့ၣ်က့ၤတရံးလၢဝဲတကပၤန့ၣ် ကနၣ်လၢဖၠးလါယံလီၤ အဝဲလွဲၢ် လွဲၢ်လွဲၢ်လွဲၢ်ဖဲန့ၣ် ပှၤတဲဝဲဒၣ်ကဘၣ်လၢ မူထူၣ်ဃာ်လၢတုၤဖဲထံဆဲးကီၢ်ဆဲး ဖဲပှၢ်တဘ့ၣ်န့ၣ်အဆၢန့ၣ် တကၠိဖိန့ၣ်ယီၤလီၤဖဲဝၣ်ဘးခီနၤ, တုၤလၢယီၤလီၤဖဲဝၣ်ဘးခီန့ၣ် တပှဲၤန့ၣ်ဟဲက့ၤလံ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ ပှၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤကၠီဝါကွၢ်အတၢ်ဖံးတၢ်ညၣ်ဒီး အိၣ်တ့ၢ်လၢတခါဒီး တမ့ၢ်အါလၢၤဘၣ်မး, ကဲဖုဒီး အံၤဒ်တမံၤတမံၤဘၣ်ဒီး ဘၣ်ဟးဃုဃာ်အီၣ်တၢ်ဖိတၢ်လံၤတမံၤမံၤနၤဧၢ, တဘျီန့ၣ်ကၠီဝါန့ၣ် ဒီးဘံၣ်ဒီးစုထုကဖၣ်သၣ်ကမံၤနၤလံ, ကဲဖုဖးဒိၣ်ဧၢ, အံၤဒ်မ့ၢ်ဘၣ်ဃးလၢတၢ်ဖံးတၢ်မၤဒီးလဲၤမၤဝံၤဒီးတမၤစၢ်လံ တဲဝဲဒၣ်, အံၤဒ်မ့ၢ်ဘၣ်သးပၢဒီးနပၢသ့လံ, ပှၤလၢန့ၣ်တဘ့ၣ်န့ၣ် အကစၢ်ဒ်တအိၣ်လၢၤဘၣ် ခါခါအံၤန့ၣ်, တၢ်မုၢ်ကခါဒီး ပှၢ်ပတပှၢ်ဒ်ပလီၤဘဲ တအီၣ်ဘၣ်တအီၣ်ဘၣ်ဒ်တဘျုးနံၣ်တဘျုးသီလံ ဖဲမဟါတဟါန့ၣ်, တၢ်မုၢ်တၢ်တနံၤညါဒီး အီၣ်ဘၣ်တမုၢ်ကဂီၢ်, တၢ်မုၢ်ကခါဒီး တၢ်အီၣ်တၢ်အီထီၣ်က့ၤလၢကလၢာ်လီၤ. ဘုၣ်အီၣ်ဘုၣ်အီၣ်ဝဲနဖိနလံၤနီၢ် ပဃုအနီၢ်တဘျီဂီၢ်ခံဘျီဂီၢ်မးနၤဧၢ, ဒ်သိးနတၢ်ဖိတၢ်လံၤလၢအနူၤက့ၣ်နၢ်က့ၣ် ဒ်သိးလၢအသးနံၣ်ထီၣ်ဘး မုၢ်နံၤထီၣ်ဘး တၢ်သံတုၤအိၣ်အီၤသ့တရၢန့ၣ် တၢ်တဲအီၤ, ကၠီဖိန့ၣ်ကလံၤန့ၣ်ဟဲထီၣ်ဟူ, ကလံၤဟဲထီၣ်ဟူလီၤန့ၣ် ကၠီဝဲကနၣ်ဃီဃဲ, ဖုဖးဒိၣ်ထံကစၢ်ကီၢ်ကစၢ်ဒီး တၢ်ဟ့ၣ်အီၤခွဲးဒ်မး ကဲ, ပုၢ်ဒ့ခွါထွဲ ဖျိးဒီးတခီထွဲ, တဘျီန့ၣ် ထွဲဒီးကဒီးခီၣ်ဒီးဖျိးဒီးဆူမဲာ်ညါနၤ, ပှၢ်လွဲၤဒီးလွဲၤလွဲၤလၢတၢ်မဲာ်ညါန့ၣ် ကၠိဖိန့ၣ် ပှၢ်တၢ်တွဲ တၢ်ခိၣ်တၢ်ဃၢၤန့ၣ်ဒီး တၢ်ခဲမနၤခဲဒီးယဲနၤ သ့ၣ်ဒိၣ်ကျိၤသါလဲၤလဲၤနၤ လၢတကပၤ, တဘျီန့ၣ်ဒီး နၢ်ဟူဒီးထီၣ်မံၤအတၢ်လူၤအ့ၣ်လိာ်သးလူၤခွဲးလိာ်သးဖဲသၣ်ဝဲန့ၣ် ကြူကြါ ကြူကြါ ကြူကြါနၤဧၢ ကၠီဝဲကနၣ်ထံဃီဃဲ ဃဲဃဲ အၢ ဘၣ်ပိာ်ဘၣ်ပိာ်နၤ ကဲ, ပုၢ်ဒ့ထွဲ, ထီၣ်မံၤဒုးသီၣ်လံန့ၣ်ဒုး ဆိကမိၣ်ဒုးဖုဖးဒိၣ်ဒုးဟ့ၣ်ဝဲခွဲးဒုးထွဲ ကဲ ပလဲၤကွၢ် ပလဲၤဆါကွၢ်ဒံး, တဘျီဝဲလဲၤ လဲၤလၢတၢ်မဲာ်ညါန့ၣ် ကွၢ်ကၠီဝဲန့ၣ် ပှၢ်ထီၣ်မံၤတပှဲၤန့ၣ် လူၤအ့ၣ်လူၤခွဲးလိာ်သးလဲၤလိၤနၤဧၢ, တဘိတယံၤဖဲန့ၣ် အိၣ်ဒီးထံကျိဖိဖဲန့ၣ်တဘိ ဘၣ်ပိာ်နၤ, ကၠီဝဲန့ၣ်ကဲ ပကခးလၢအဖးဒိၣ်ကတၢၢ်ဖဲန့ၣ်တဒုန့ၣ်နၤ, အလူၤဘျၢၣ်လူၤခွဲးတၢ်တဒုန့ၣ် နူၤက့ၣ်နၢ်က့ၣ်လၢကတၢၢ်လီၤ, လၢတၢ်ကတီၢ်ထဲန့ၣ် အတၢ်သံမနုၤတဒု အဖးကနီၤ မိၢ်ကနီၤဖဲန့ၣ်ဒု ဖးဒိၣ်ညါက့နၤဧၢ, ပကခးတဒုလီၤတဝဲ လၢန့ၣ်တဒုဒုအတၢ်သံပာ်လံ, ကၠီဖိန့ၣ် အဝဲသ့ၣ်တဖှဲးန့ၣ် မ့ၢ်တဲလၢဖုၣ်န့ၣ် ပညိၣ်ဃီန့ၣ် တၢ်သီၣ်ညါ လဲၤဘၣ်တီတီထီၣ်မံၤဖးဒိၣ်ဒုန့ၣ် ဝ့ၢ်ကိးပသူကိးညါကွံကွံကွံန့ၣ် တမူတကိးသ့ၣ် တမူစံၣ်ကၠီကျီညါ ကျူကျါကျူကျါကျူကျါလီၤမၢ်ကၠီ, အဘျီန့ၣ်တကူၣ်သ့ၣ်န့ၣ်လဲၤလံ လဲၤဂီၤဝဲဘူးထီၣ် ဘူးထီၣ်ကွၢ်တၢ်ဒုန့ၣ် တၢ်သံမ့ၢ်လ့ၤတက့ၢ်, တၢ်သံမ့ၢ်လ့ၤတက့ၢ်လီၤန့ၣ် တၢ်တဲလၢန့ၣ်တဒု လၢတဒုခံဒုနၤဧၢ, ကဲကဲကဲပုၢ်ဒ့ မ့ၢ်တၢ်တဟါညါဒီး ပကအီၣ်လၢပှဲၤကံပှဲၤကီလီၤနၤဧၢ ခဲန့ၣ်ဒုးမုၢ်ဃ့လီၤဖးထီလံ, တဘျီန့ၣ် ကျီပာ်ဝဲတၢ်လီၢ်တၢ်ကျဲ လၢကမံဝဲကဂဲၤလီၢ်န့ၣ်, ဃုပာ်ထီၣ်သ့ၣ်မုၢ်ဝါဘိန့ၣ်, ပှၤ လၢန့ၣ်တပှဲၤဒီးဟံးဝဲမူဒါဘၣ်ဃးလၢကိးလီၤကါလီၤန့ၣ် ပှၤနၤဘျၣ်န့ၣ်အညၣ်ယၤဘျၣ်န့ၣ်အညၣ်နၤ, အဃံအကွဲသ့ၣ်န့ၣ်ဒီး မ့ၢ်ဘၣ်ဃး မ့ၢ်ဘၣ်ကၣ်အီၣ်တမၤစၢၤဂီၢ် barbecue သ့ၣ်နၤ, ပှၤကျီလီၤဝဲမၤဝဲဒၣ်တပျုာ်ဒီးတပျုာ် တပျုာ်တပျုာ်တဲပိစါန့ၣ် တုၤလၢကိးလီၤဝဲကါလီၤဝဲဘျၣ်န့ၢ်ဝဲဝံၤလံဧါဝံၤလံ မုၢ်နုာ်အိၣ်ထီၣ်က့ၤလၢကလီၤ နုာ်လၢကစၢၢ်ကလီၤ ဂီၤဂီၤဂီၤနၤ, ပှၤဖဲန့ၣ်တဘျီန့ၣ် တၢ်တဲ မ့ၢ်ဘၣ်ဃးလၢကၠီဝါကၠီပူၤအီၣ်ကၠီကၠီပှၢ်ဃၢၤန့ၣ် မၤကဲၤလီၤမုၢ်ပှဲၤန့ၣ်တပိၢ်ဖးဒိၣ်နၤ, ကၣ်အိၣ်ဒၣ်လံနၤ, ကၣ်သူဃဲဒီး ကၣ်သံးက့ၤဝဲထံဖိနိဖိနၤ, အီၣ်ထံသံးနိသ့ၣ်န့ၣ် အသိၣ်န့ၣ်လီၤကၠီညါစွါ စွါ ပှၤနၢမူနၢဆှီဒီးက့နၤ ပှၤတဘျီန့ၣ် ကၠီဝါန့ၣ် တၢ်တဲမံၤတၢ်တနၤညါန့ၣ် တဘၣ်လိၣ်မၤစ့ကွီၤစ့ကွီၤလၢၤဘၣ်. သ့ၣ်ညါလၢထံကစၢ်ကီၢ်ကစၢ်န့ၣ် အတၢ်အိၣ်လၢအိၣ်တကပၤက့န့ၣ် တၢ်မ့ၢ်ကဲလၢတမံၤလၢတၢ်ကတဲကျၢၤလီၤမး, ကၠီဝါန့ၣ်ဒုးတလိၣ်လၢၤဘၣ် တၢ်ကိၢ်တၢ်ဂီၤအိၣ်လၢၤဘၣ် တဲဝဲဒၣ်. တဘျီန့ၣ် တုၤလၢကၣ်ဝဲဒၣ်မံတနီၤလီၤန့ၣ် အဝဲသ့ၣ်သ့ၣ်န့ၣ်အီၣ်လံနၤ, နၤအီၣ်ယၤအီၣ် နၤအီၣ်ယၤအီၣ် ပှၤဝံၣ်ဝံၣ်ဘဲဘဲနၤ တၢ်တဲဝဲ တဘျီန့ၣ်တၢ်တဲန့ၣ် အီၣ်တအီၣ် အီၣ်တအီၣ် ပှၢ်ဖုဝဲကးပျံၤ တၢ်ဖံးတၢ်ညၣ်ဒုးအိၣ်တီၢ်ဒုးအိၣ်တီၢ်ဒီဒူၣ်ဒံးနၤဧၢ, ကၠီဝါဒုးဝဲဒၣ်လၢကက့ၤကၠီန့ၢ်က့ၤဒီးပှၤဒူဖိသဝီဖိလၢန့ၣ်ယါ ဆိကမိၣ်ဝဲဒၣ်. တဘျီန့ၣ် အိၣ် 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 မ့ၢ်တဲလၢဖုန့ၣ် လၢမံသၢမံနၤ ကၠီဝါမံမံမံန့ၣ် အိၣ်ဝဲလၢန့ၣ်တဂၤတဖှဲးန့ၣ် မံသၢဂၤ အိၣ်ခိးတၢ်သၢဂၤနၤဧၢ, လၢယံၤန့ၣ်တၢ်ဟဲသီၣ်ညါပြီပြီပြီနၤ, တဘျီကိးဂဲၤထၢၣ်လိာ်သးလံတဖှဲးန့ၣ်, တုၤလၢကိးထၢၣ်လိာ်သးန့ၣ် ကွၢ်လၢညါတၢ်ဟဲဖျါသူ သူတဒုဟဲဖျါဘူးထီၣ်, အိၣ်ဘူးထီၣ်ဘူးထီၣ်ဘူးကတုၤန့ၣ် ပှၤပျဲၢ်ထံၣ်လၢတၢ်တဒုန့ၣ် တၢ်တဲဝဲဒၣ် ပီတဃာ်တဒုန့ၣ် ဆူၣ်တဘိဘိဒီးတဖုၣ်ဘၣ် နီၢ်ဒုးဖးဒိၣ်ဖးထီန့ၣ် ပှၤကညီမုၢ်ဆ့ၣ်မုၢ်အီၤတကဲးနၤဧၢ, အီၣ်ကၠီဝါသ့ၣ်မနုၤလဲၣ် ပှၤစံသီန့ၣ် သူဒီးချံပညိၣ်ဃီလံနၤ, ဟဲဒၣ်ဖံလံ, ခးဖံတဂ့ၤ ခးဖံတဂ့ၤ ဖံဟဲဂ့ၤ ဖံဟဲဝါလီၤ တၢ်တဲအီၤ အမ့ၢ်အဖံတဝဲ, လံအီၤတဂ့ၤနီၤ လံအီၤဒုးဝဲပခးနၤတချံအီၤ တၢ်တဲအီၤ, အၢ ခးဖံတဂ့ၤ ခးဖံတဂ့ၤ သုမ့ၢ်ခးဖံဒုး ဖံသံခီလီလီလီၤ တၢ်တဲအီၤ, ဖံဟဲလၢနသုအိၣ်ဒုး တမ့ၢ်လၢဖံဟဲကမၤအၢမၤသီနသုဘၣ် ဖံဟဲဂ့ၤဟဲဝါလီၤ တၢ်တဲအီၤ, လၢမုၢ်ဆါခီန့ၣ် သုခးဝဲဒၣ်ထီၣ်မံၤန့ၣ် ဖံထံၣ်လီၤ ဖံနာ်က့တမ့ၢ်လၢထံကစၢ်ကီၢ်ကစၢ်ဘၣ် ဘၣ်ဆၣ်သနာ်က့န့ၣ် တၢ်လီၢ်ဖဲတခွဲတခွါဒီး မ့ၢ်ဘၣ်တဲဒီးဖံအတၢ်လီၢ်တၢ်ကျဲယံလီၤမး, အဃိန့ၣ် သုခးဝဲဒၣ်ထီၣ်မံၤသ့ၣ်တဖၣ်န့ၣ် ဒုးမ့ၢ်ဘၣ်တဲတၢ်ကတိၤလၢကဲဒၣ်ဖံအတၢ်ယံလီၤ, သုခးန့ၣ်တဘၣ်နီတမံၤဘၣ် ဖံတတဲအတဲစှၤန့ၣ်သုဘၣ် တၢ်တဲအီၤ ကၠီဝါကွၢ်ဃီၤဃဲၤဃဲၤ ပိာ်တဃာ်ဖံသးပှၢ်တဂၤဒီး အတဲဒၣ်ဒီးမူးမူးနီၢ်နီၢ်လီၤမၢ်, ဒီးဖျီၣ်ဖံမ့ၢ်န့ၣ် ဒီးနဟဲလၢမုၢ်နၤတၢ်ခံး နတဟဲလၢမုၢ်ဘၣ်လီၤ မုၢ်ဟါလီၤသီ မုၢ်ဟါလီၤထီၣ် နတၢ်မၤလၢဖးဖီမုၢ်ကွၢ်မုၢ်ဘီၣ်လီၤ ဘၣ်မ့ၢ်မံၤဟီ ဒီးဖံဝဲဒၣ်ဒီးဟဲလၢနအီၣ်ဒီးလိၣ်သုတၢ်မၤစၢၤနၤ တၢ်တဲအီၤဖံလံ, တမတၤဒုးတၢ်မၤစၢၤလဲၣ်ဖံတဝဲ, ဖံဝဲဒၣ်ဒီးမ့ၢ်ဘၣ်တဲလၢတၢ်ကတိၤလၢာ်ဒီး ဖံန့ၣ်မ့ၢ်ဒၣ်ပှၤတဂၤလၢအသူၣ်လီၤသးကွံတၢ် အဃိလၢတၢ်သူၣ်လီၤသးကွံအဃိန့ၣ်ဒီး တၢ်ဆိၣ်ဃူးဆိၣ်ဃီၣ်ဘၣ်ဖံဒီး ဖံကဲထီၣ်က့ၤလၢပှၤတဂၤလီၤ. အိၣ်ဒၣ်တၢ်လီၢ်တၢ်ကျဲဖဲဒီး ပှၤဟဲတတုၤက့ၤတတုၤဘၣ်လၢတကပၤန့ၣ် ပှၤဒူဖိတဝီဖိတနီၤနီၤမ့ၢ်လဲၤဃုအီၣ်ဃးတၢ်လဲၤဝဲလၢန့ၣ်တကပၤန့ၣ် ဒီးသးအိၣ်ခိးကွၢ်လၢ်ပှၤခိၣ် ပှၤဟဲတတုၤဘၣ် ပှၤဟဲမ့ၢ်တုၤဒီးကဃ့ဝဲတၢ်မၤစၢၤ တၢ်မၤတၢ်ဘူၣ်ဂ့ၤ ဘၣ်ဒီးနၣ်ရံၣ်ဆၢကတီၢ်တုၤလၢဒီး ဘၣ်လၢဖံသ့ၣ်ကက့ၤဘၣ်လၢလီၢ်ကျဲ ကက့ၤကတၢၢ်ဘၣ်လၢလီၢ်မုၢ်လီၢ်ခုၣ် လၢတၢ်ဂ့ၢ်ဒ်န့ၣ်ဂ့ၤ သုဟဲက့ၤဘၣ်လၢကျဲဆဲၣ်ပူၤတီၤ တဲဝဲဒၣ်ဖံလံၤ. အဃိန့ၣ် ခဲမုၢ်ဆ့ၣ်န့ၣ် ဝံသးစူၤဒီးဖံလံၤဧၢ, သုမ့ၢ်က့ၤန့ၣ် ယက့ၤပျးဝဲဒၣ်ကျဲတဘိအံၤ တဲဝဲဒၣ်. သုမ့ၢ်က့ၤထံၣ်လၢကျဲန့ၣ် တၢ်မ့ၢ်လီၤတိၢ်လီၤဆီဘၣ်နသုတမံၤမံၤန့ၣ် အဝဲတဲတၢ်ကတိၤန့ၣ် တဲလၢအခီပညီလီၤ. ဘၣ်ဒီးတဲအဖိစၢ်န့ၣ် ကတဲဝဲလိၤလိၤ ဒ်သိးပှၤတဲမးလၢပှၤဟ့ၣ်ဆဲးကနါသ့ၣ်န့ၣ် ကဟ့ၣ်လိၤလိၤသၢဖျၢၣ်န့ၣ်သ့ဘၣ် တနီၤနီၤပှၤဟ့ၣ်ဝဲလၢအတ့ၢ်လဲၤသးယဲန့ၣ်ထံၣ်ဧါ, နကဘၣ်အီၣ်က့ၤအခီပညီမး. ဖံသးပှၢ်န့ၣ် တဲဒၣ်ဝဲန့ၣ်ဃဲးဃဲးလီၤန့ၣ် တဘျီဒီး ကၠီဝါကနၣ်ခီဒီး ဒီးဖံတဲဝဲဒၣ် တမံၤမ့ၢ်ဒီး မၤစၢၤနမ့ၢ်သ့ဒီးမၤစၢၤ မၤစၢၤမ့ၢ်သ့မၤဘၣ်ယံၤဘၣ်. ဒီးဖံလံၤတဲ သုက့ၤလၢကျဲ သုမ့ၢ်ထံၣ်တၢ်လီၤတိၢ်လီၤဆီဒီး သုမ့ၢ်ဘၣ်ခူၣ်ဒီးခူၣ်နီၤ တၢ်တဲ တဘျီန့ၣ် တဲကတၢၢ်န့ၣ် တၢ်ဖံသးပှၢ်န့ၣ် န့ၣ်လၢတၢ်သူၣ်ခုသးခုန့ၣ် ပှၤတဃာ်တဒုန့ၣ် က့ၤပျးဝဲကျဲန့ၣ် က့ၤဖဲတပှီၤကျါန့ၣ် ဃီဃာ်ဃီဃာ်ဃီဃာ်ဒီးတၢ်လီၤမၢ်နၤ. ကၠီဖုခီၣ်သ့ၣ်တပျးကျဲသ့ၣ်နကွၢ်ဒီး ဖဲလဲၣ်တၢ်တဲအခွါ ကၠီ နအဘူးဒီးယၤဖံသးပှၢ်ရၢ နအဘူးလီၤဒၣ် အတၢ်ဟဲဂ့ၤတၢ်ဟဲဝါလီၤဒီး တၢ်မ့ၢ်ကၢ်န့ၣ် ဖံသးပှၢ်န့ၣ် တချုးက့ၤဘၣ်န့ၣ် တဲဝဲတၢ်လံၤဧၢ, အံၤဒ်ဖံဒ်လီၤဘဲရၤမး ပျဲဝဲသုတၢ်ဖံးတၢ်ညၣ်နီၣ် တလိၣ်ခံလိၣ်မးနၤ. တဘျီကၠီဝါမၢပှၤကွံာ်ဃီန့ၣ်ဒီး ပှၤကွံာ်အီၤန့ၣ် ဖံသးပှၢ်န့ၣ် အီၣ်အီၣ်အီၣ် အီၣ်တဘျဲးလၢဖံလံၤမၤလီၤလိၣ်ဒီးနၤ. တၢ်ပှၤကွံာ်လီၤဒီးလိၣ်ဒီး ပှၤကွံာ်လီၤန့ၣ် တၢ်ထွဲဒၣ်တၢ်တလိၣ်လိၣ်ဒီးဖးဒိၣ်ညါယဲၢ် အီၣ်ဝဲပှၤတၢ်န့ၣ် တလိၣ်ဝံၤတလိၣ် တလိၣ်ဝံၤတလိၣ် တလိၣ်ဒီးအီၣ်တဘျဲဘျဲခံလိၣ် အီၣ်တဘျဲဘျဲသၢလိၣ် အီၣ်ဘျဲအီၣ်န့ၣ် လီၤဖးဖီလၢဝဲတၢ်ဖံးတၢ်ညၣ်န့ၣ် ပှၤကွၢ်လၢကျိၤလၢကျါတၢ်အတိၢ်အနၢ်တၢ်က့ တဲဖံလံၤဧၢ, နကီၢ်ဒီးဖံဒ်အီၣ်ဒီးအီၣ်တဘျဲးဒံးဘၣ် တၢ်မ့ၢ်ဖံဒ်အတိၢ်အနၢ်လၢသု တၢ်သုဘၣ်လူၤခးဒီးသုကဘၣ်ပာ်လၢသုကစၢ်ဂီၢ်က့. အဃိန့ၣ် အဝဲက့ၤက့ၤဝဲဒၣ်ယဲနၤ. ကၠီဝါကွၢ်ထွဲက့ၤ တၢ်တဒုးအီၣ်ဒၣ်ဖးဆူညါနၤဧၢ, အီၣ်ပသ့ၣ်တသးတၢ်ဖံးတၢ်ညၣ်သ့ၣ်လီၤညါတကဘျၣ်ညါနၤ အိၣ်တီၢ်ဒုးအိၣ်တီၢ်ဒုးဖးအါဖိညါယဲ ကဲ တမံၤဂ့ၤတမံၤဂ့ၤဒီး ကဲပုၢ်ဒ့ ပက့ၤမံကဒါတခီတဝဲဒၣ်. တဘျီန့ၣ်တီၢ်လီၤဒီး မံဝဲလၢတဂၤလၢလီၢ်တဂၤလၢကျဲန့ၣ် မံ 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 မံတဲလဲၤဖုန့ၣ် မၤကဒံမၤဒါမုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤန့ၣ် ဂဲၤထၢၣ်န့ၣ် ပှၤကတဲာ်ကတီၤထီၣ်ပာ်သးလံ တဘျီကးက့ၤဝဲတၢ်ဖံးတၢ်ညၣ်တၢ်အီၣ်တၢ်အီလံနၤ. တုၤလၢကးဒၣ်တၢ်ဖံးတၢ်ညၣ်တၢ်အီၣ်တၢ်တုၤလၢ အီၣ်အီဝဲဝံၤလီၤဒီး ကၠီဒၣ်တၢ်ကဲ အံၤဒ်အိၣ်ဘှံးအီၣ်သးဒီးဝံၤလံ ပကဖျိးဒီးဆူမဲာ်ညါဒီး က့ၤလၢကျဲဒီး က့ၤကွၢ်စၢၤလိာ်သးယီၤတၢ်တဲအပုၢ်ဒ့သ့ၣ်ခွါသ့ၣ်ဧၢ, မ့ၢ်ထံၣ်တၢ်လီၤတိၢ်လီၤဆီတမံၤန့ၣ် တဲကျၢၤသး, မ့တမ့ၢ်အီၤဒီး ပမ့ၢ်တမၤစၢၤဘၣ်ဖံတဂၤဘၣ်ဒီး အတၢ်က့ၤလၢလီၢ်ကျဲတဘၣ်ဘၣ် တၢ်တဲအီၤ. ဝဲထီၣ်ဝဲချံၣ်ဖိမနၤဖိဝၣ်ပီၤမနၤပီၤဘျီန့ၣ် ထွဲထီၣ်ခီၣ်ဒီးက့ၤဝဲဒၣ်န့ၣ်လီၤ. ကဲနၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢဖုကဆီထဲ ဖုကဆီထဲတုၤလီၤလၢကီၢ်သးဝဲအကၠိနၤနီၤ, တၢ် 45 ကူးတကူးဒီး ပကမၤပတုာ်ဒီးဖဲတစဲးဖိဒီး အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သးဘုသီခါ ဖိဒိၣ်ကၢ်လံၤ ဖိဒံဖိသၣ် ဖၢခိၣ်မ့ၢ်ဒီးဝံသးစူၤလီၤ. တၢ်ကတိၤလၢမ့ၢ်တဃံမ့ၢ်တလၤဘၣ် ညိက့ၤအီၤတၢ်က့ၤအီၤ လၢအဘျုးအဖှိၣ်တအိၣ်ဘၣ်သ့ရၢန့ၣ် မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤယၤနၤနီၤ. အဃိန့ၣ်ဒီး အံၤဒ်ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်ဆိပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.